တၢ်လၤကပီၤ မ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မး လၢပဒိးန့ၢ်ဘၣ်ကဒီး မုၢ်နံၤဃ့လၢအသီတနံၤလၢကစၢ်ဟ့ၣ်ပှၤ, ဒီးပအိၣ်ဒီးဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢတနံၤညါအံၤ ပထံၣ်လိာ်ဘၣ်ကဒီးပသး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဆၢကတီၢ်, ဒီးထံကီၢ်ပတၢ်တၢ်အိၣ်ဆိး, ဒီးပတၢ်ဆၢကတီၢ်သ့ၣ်တဖၣ်တဒ်သိးလိာ်အသးဘၣ်. ဘၣ်ဆၣ်ခီဖျိလၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ကတဲာ်ကတီၤသ့ၣ်တဖၣ်အဃိန့ၣ်, ပဝဲတနီၤန့ၣ် ပအိၣ်ဒီးဘူၣ်သကိးဘါသကိးဘၣ်တၢ် ခီဖျိလၢ Zoom meeting အပူၤမ့ၢ်ဂ့ၤ, ပဝဲတနီၤစ့ၢ်ကီး လၢ Facebook live stream အပူၤမ့ၢ်ဂ့ၤ, ပဝဲတနီၤလၢ YouTube live အပူၤမ့ၢ်ဂ့ၤ, ဒီးပဝဲတနီၤစ့ၢ်ကီးလၢသရိာ်စိမိၤအံၤအပူၤ, ကိးဂၤဒဲး ဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ပစံးဘျုးကစၢ်ဒိၣ်မးန့ၣ်လီၤ. ဒီးတၢ်အဆိကတၢၢ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် ဒီးပကဟ့ၣ်တၢ်လၤကပီၤဆူပကစၢ်အအိၣ်လၢအဆိကတၢၢ်လီၤ. ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဂၤဒဲး လၢတကတီၢ်နၣ်ရံၣ်ခဲအံၤ သူၣ်ဘုသးဆူကစၢ်ခီၣ်ထံးမဲာ်ညါလၢတၢ်ဘူၣ်ထီၣ်ဘါထီၣ်ယွၤ လၢ ပှၤလၢအအိၣ်လၢထံလီၢ်ကီၢ်ပူၤသ့ၣ်တဖၣ်, ဒီးပှၤလၢအအိၣ်လၢထံဆၢကီၢ်ဆၢသ့ၣ်တဖၣ် ဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲးန့ၣ်လီၤ. ဒီးပှၤတနီၤနီၤ ဘၣ်သ့ၣ်သ့ၣ် ကမ့ၢ်ဝဲဒၣ် မုၢ်ဆါခီအဆၢကတီၢ် ဆၢဂ့ၤဆၢဝါလိာ်သကိးပသးလၢနံၤလၢအဂ့ၤကိးဂၤဒဲး, ဒီးပှၤတနီၤကမ့ၢ်ဝဲဒၣ်တၢ်ဆၢကတီၢ်လၢဟါခီ ဒီးမုၢ်နၤခီအဆၢကတီၢ်, အဃိဒီးပဆၢဂ့ၤဆၢဝါလိာ်သကိးပသး လၢဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးသုကဒိးန့ၢ်ဘၣ်သးတၢ်ဃူတၢ်ဖိး တၢ်မုာ်တၢ်ခုၣ် လၢတနံၤညါအံၤ တၢ်အိၣ်မူတၢ်လဲၤခီဖျိ ဒီးလၢတၢ်ဖံးတၢ်မၤသ့ၣ်တဖၣ်အပူၤ မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးယကဖးထီၣ်ကစၢ်အကလုၢ်ကထါတတီၤ, မ့ၢ်ဝံၤဒီးပဘါထုကဖၣ်ကွဲမုာ်ကစၢ်ယွၤ, ဒီးပကလဲၤဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. အထံတဖၣ်မ့ၢ်သီၣ်ထီၣ်ရူၤရူၤ, ဒီးသဘှဲထီၣ်ဘၣ်ဆၣ်, ကစၢၢ်ကလိဆှဲးဆှိးလၢအလပီဒိၣ်အဃိဘၣ်ဆၣ်ဒီး, ပတပျံၤဘၣ်တၢ်ဘၣ်. ထံမိၢ်ပှၢ်အထံဖးဒ့တဖၣ်န့ၣ် ဒုးသးခုယွၤအဝ့ၢ်, တၢ်ထီၣ်ထီတဂၤအအိၣ်အဆိးအလီၢ်စီဆှံလီၤ. ယွၤအိၣ်ဝဲလၢအသးကံၢ်ပူၤလီၤ, တဟုတဝးဘၣ်. လၢမုၢ်ဆ့ၣ်ဝါထီၣ်န့ၣ် ယွၤကမၤစၢၤအီၤလီၤ. ပဘါထုကဖၣ်. ပၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. ကစၢ်ဆိၣ်ဂ့ၤဆှၢပှၤလၢသးသမူအတၢ်လဲၤဃုနံၤဃုသီ, ဒီးတနံၤညါအံၤ တုၤလီၤလၢမုၢ်နံၤစီဆှံလၢမ့ၢ်မုၢ်အိၣ်ဘှံးနံၤ လၢကစၢ်ကတဲာ်ကတီၤန့ၢ်ပှၤ တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိး ပအိၣ်ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢကစၢ်ကတဲာ်ကတီၤန့ၢ်ပှၤ, ပအိၣ်ဒီးတၢ်ဆၢကတီၢ်လၢကစၢ်ဟ့ၣ်ပှၤ, ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢကစၢ်ကတဲာ်ကတီၤန့ၢ်ပှၤ အဃိဒီးတၢ်ဘျုးဒိၣ်မးန့ၣ်လီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤ မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. တနံၤပသးခုဒိၣ်မးလၢပအိၣ်ဘၣ်လၢကစၢ်အပူၤ, ဒီးပကနၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဒ်န့ၣ်အသိးပသးခုဒိၣ်မး လၢပအိၣ်စ့ၢ်ကီးဒီးတၢ်ထုကဖၣ်သကွံာ်ညါအဆၢကတီၢ် လၢကဘါထုကဖၣ်ဆၢဂ့ၤဆၢဝါလိာ်သကိးဘၣ်ပသး အဃိဒီးတၢ်ဘျုးဒိၣ်မးန့ၣ်လီၤ. မုၢ်တဂီၤအံၤ တၢ်ဟဲ ဒီးဘူၣ်ထီၣ်ဘါထီၣ်ကစၢ်ယွၤ ပတၢ်ပာ်ဖှိၣ်ထီၣ်ပသးအံၤဒီး သုတမ့ၢ်တၢ်လၢအဖျါလၢခိတဂ့ၤ, ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်က့ၣ်သးလဲနီၢ်နီၢ်အပူၤ, လၢတၢ်အိၣ်ဖျါနီၢ်နီၢ်, လၢတၢ်အကံၢ်အလဲပူၤ, ဒီးကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဘၣ်ကစၢ်အသးနီၢ်နီၢ်မၤစၢၤတက့ၢ်. ပၢ်ဧၢ, ဒ်န့ၣ်အသိးလီၤ ဆိၣ်ဂ့ၤဘၣ်စဲးဖီကဟၣ်တၢ်ပီးတၢ်လီ line connection ခဲလၢာ်, ဃုာ်ဒီးကယဲၢ်မ့ၢ်တၢ်အပီးလီတမံၤလၢ်လၢ် လၢဘၣ်သုဆိကါ လၢတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ကစၢ်သူလၢ်တၢ်ပီးတၢ်လီကိးမံၤဒဲးလၢကစၢ်အလၤကပီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ယွၤအပှၤဂီၢ်မုၢ် ဒီးတၢ်လၢအလိၣ်ဒီးအဝဲသ့ၣ်တဖၣ်ခဲလၢာ်စ့ၢ်ကီး, ကစၢ်ကဒုးလၢထီၣ်ပှဲၤထီၣ်ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ပၢ်ဧၢ, ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါန့ၣ်တက့ၢ်. မ့တမ့ၢ်လၢကစၢ်အဃိဒီး ပမၤတၢ်မနုၤမးတသ့ဘၣ်န့ၣ် ပအၢၣ်လီၤလီၤ. ပၢ်ဧၢ, တြူၢ်ကညိကွံာ်ကွၢ်ကပၤ ပတၢ်လၢပှဲၤတၢ်ဂံၢ်စၢ်ဘါစၢ်လၢအိၣ်ဒီးပှၤ တူၢ်လိာ်ဘၣ်ပသးပ့ၤနီၣ်ခိ, တူၢ်လိာ်ဘၣ်ပတၢ်ကွဲမုာ်နၤ, ထဲလၢခရံာ်မံၤအဃိ ဃ့ဒီးစံးဘျုးကစၢ်, ကွဲမုာ်ကစၢ်, ဒီးဟ့ၣ်လီၤအးလီၤတၢ်ခဲလၢာ်လၢကစၢ်စုပူၤလၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ လၢထါသးဝံၣ် စံးထီၣ်ပတြၢၤကစၢ်ယွၤအဂီၢ်န့ၣ်ဒီး, ပဝဲယွၤပှၤမုၣ်ကိးဒံနီၢ်ဂၤဒဲး လၢသးတဖျၢၣ်ဃီန့ၣ် ပကသးဝံၣ်သကိး ထါသးဝံၣ်အသီ နီၣ်ဂံၢ် 384 န့ၣ်လီၤ. ထါသးဝံၣ်အသီနီၣ်ဂံၢ် 384, ဒ်သိးယသုတဟးဖျိးကျဲ, ဒ်သိးယသုတဟးဖျိးကျဲ, အိၣ်ဝဲဒၣ် သၢဆၢ, ပမ့ၢ်ထံၣ်ဒီးပကသးဝံၣ်အီၤကိးဆၢဒဲးန့ၣ်လီၤ. ဒ်ယသုတဟးဖျိးကျဲ, စးဆှၢယၤဂ့ၤကလဲာ်, မ့ၢ်အိၣ်ဘူးတပျံၤယဲဘၣ်, နတၢ်အဲၣ်အိၣ်ဝးတ့ၢ်ယၤ, ဆှၢယၤ, ဆှၢယၤ, လၢဃၣ်ဃၢၤယသးတအိၣ်တအိၣ်, လၢယသးသမူအကျိၤ, စးဆှၢယၤကျဲဒီးဘိ ဖဲဟီၣ်ခိၣ်ကလံၤမုၢ်ဒိၣ်, လၢနပုၢ်တဒၢယအိၣ်, ပျံၤတသ့နမ့ၢ်အိၣ်ဘူး, တၢ်မုၢ်လၢ်အိၣ်လၢနပုၢ် ဆှၢယၤ, ဆှၢယၤ, လၢဃၣ်ဃၢၤယသးတအိၣ်, လၢယသးသမူအကျိၤ, စးဆှၢယၤကျဲဒီးဘိ စးဆှၢယၤတုၤကတၢၢ်, တုၤပူၤကွံာ်တၢ်ဖီၣ်ခဲလၢာ်, ဒီးယတုၤတၢ်မုၢ်လၢ်ထါ ဖဲမ့ၢ်ထံတအိၣ်လၢၤဘၣ်, ဆှၢယၤ, ဆှၢယၤ, လၢဃၣ်ဃၢၤယသးတအိၣ်, လၢယသးသမူအကျိၤ, စးဆှၢယၤကျဲဒီးဘိ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ဖံဖံ လၢဆှၢပှၤလၢတၢ်ဒ့ ဒီးယွၤပှၤမုၣ်ကိးဂၤဒဲး လၢသးဝံၣ် ဒီးလၢတၢ်မၤသကိးတၢ်ခီဖျိလၢထါသးဝံၣ်အံၤအဃိန့ၣ်လီၤ. ဒီးတနံၤညါပသးခုဒိၣ်မး, ဒီးပစံးဘျုးကစၢ်ယွၤ လၢကစၢ်ယွၤကတဲာ်ကတီၤန့ၢ်ပှၤအကလုၢ်ကထါတၢ်မ့ၢ်တၢ်တီ, ဒီးခီဖျိလၢပမိၢ်လၢာ်ဒိၣ်ခရံာ်တၢ်အိၣ်ဖှိၣ်လၢတၢ်မၤသကိးတၢ်ဒီး ပခရံာ်တၢ်အိၣ်ဖှိၣ်လၢတၢ်ကစီၣ်လၢတနံၤညါအံၤအဃိန့ၣ်ဒီး ပစံးဘျုးဘၣ်စ့ၢ်ကီး ပမိၢ်လၢာ်ဒိၣ်ခရံာ်တၢ်အိၣ်ဖှိၣ်, ဒီးခိၣ်နၢ်သရၣ်သရၣ်မုၣ် ဒီးပှၤမၤသကိးတၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတနံၤညါန့ၣ် ပှၤလၢကိးသကိးပှၤလၢကစၢ်အကလုၢ်ကထါမ့ၢ်ဝဲဒၣ် ပဝဲၢ်မုၣ် သရၣ်မုၣ် ဖၠူစ့ၣ်ထူန့ၣ်လီၤ. အဃိဒီးတကတီၢ်နၣ်ရံၣ်ခဲအံၤဒုန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်မုၣ်အစုပူၤ လၢကိးသကိးပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယွၤမၤတၢ်အဒိၣ်တဖၣ်လၢပဂီၢ် ဒီးပသးခုလၢအဃိန့ၣ်လီၤ. ပစံးဘျုးကစၢ်ယွၤ လၢပအိၣ်မူဘၣ်လၢတၢ်ခ့ခါတၢ်အိၣ်သး မ့ၢ်မၤအသးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ပမူသကိးပမၤသကိးဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ အိၣ်တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤညါစ့ၢ်ကီး ပစံးဘျုးကစၢ်ယွၤအဘျုးလၢပန့ၢ်ဘၣ်ဒီးတၢ်ခွဲးတၢ်ယာ် လၢပကမၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢဂီၤထၢၣ်သၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒ်သိးအဃိန့ၣ်လီၤ. ပစံးဘျုးဘၣ်ပဆီထံသီခရံာ်တၢ်အိၣ်ဖှိၣ် လၢပမူသကိးဒီးပမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ လၢကျဲဒ်သိးအံၤအဃိစ့ၢ်ကီးန့ၣ်လီၤ. တဂီၤညါအံၤ လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ် ယဃုထၢဝဲဒၣ်လံာ်စီဆှံတတီၤန့ၣ်လီၤ. ဖျါဒၣ်ဖဲလံာ်ယိၤဘးအဆၢဖးဒိၣ် 22 အဆၢဖိ 21 လၢအစံးဘၣ်ပှၤ, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. တၢ်ကတိၤလၢညါတစဲးန့ၣ် ယအဲၣ်ဒိးစံးဒ်အံၤလီၤ. ပှၤကညီတဂၤအတၢ်အိၣ်မူအတၢ်ဒိၣ်ထီၣ်န့ၣ် အဝဲကဘၣ်ဒိၣ်ထီၣ်ဝဲဒၣ်လၢ ကျဲယဲၢ်မံၤ လၢပတဲလၢစ့ၣ်ယဲၢ်မံၤန့ၣ်လီၤ. ဒီးပမ့ၢ်ကွၢ်က့ၤကဒီးဖဲ ပမၤလိဝဲဒၣ် ECCD အတၢ်မၤလိန့ၣ် ခီပညီန့ၣ် ပှၤတဂၤအတၢ်အိၣ်မူအတၢ်ဒိၣ်ထီၣ်လၢအခီၣ်ထံးန့ၣ် ကဘၣ်မ့ၢ်ဝဲဒၣ်လၢ ကျဲယဲၢ်မံၤ, ဒီးကျဲယဲၢ်မံၤအဝဲမ့ၢ်ဒိၣ်ထီၣ်ဝဲဒၣ်န့ၣ် ဘၣ်လီၢ်ဘၣ်စးန့ၣ် ခီပညီန့ၣ် ပှၤတဂၤအံၤအတၢ်အိၣ်မူန့ၣ်လၢ basic လၢကျဲကိးကပၤဒဲး ဂုၤထီၣ်ပသီထီၣ်ဒၣ်န့ၣ်လီၤ. မ့ၢ်လၢ ဘၣ်ထွဲဒီးကျဲယဲၢ်ဘိအဝဲလီၤဆီဒၣ်တၢ် ယအဲၣ်ဒိးတဲကျဲယဲၢ်ဘိအကျါတဘိလၢအမ့ၢ်ဝဲဒၣ်တၢ်ရ့လိာ်ဘၣ်ထွဲစ့ၢ်ကီး မ့ၢ်ဝဲဒၣ်တၢ်တမံၤ လၢအခီပညီန့ၣ် တၢ်ယဲၢ်မံၤအကျါစ့ၢ်ကီးန့ၣ်လီၤ. ဖိသၣ်တဂၤလၢအိၣ်ဖျဲၣ်ထီၣ်န့ၣ် ပှၤဘၣ်ကွၢ်ဝဲဒၣ်အတၢ်အိၣ်မူအက့ၢ်အဂီၤန့ၣ် ခီပညီန့ၣ် တၢ်ယဲၢ်မံၤ အဝဲကဘၣ်ဘၣ်လီၢ်ဘၣ်စးဝဲဒၣ်အဃိသတးဒီး ပှၤအဝဲန့ၣ်ပှၤတဲလၢ normal ဘၣ်လီၢ်ဘၣ်စးဝဲဒၣ် ဒီးခီပညီဒိၣ်ထီၣ်လၢ ကျဲကိးကပၤဒဲးသ့ဝဲဒၣ်န့ၣ်လီၤ. သးလၢကျဲကိးကပၤဒဲးအကျါန့ၣ် ကျဲလၢအမ့ၢ်ဝဲဒၣ်တၢ်ရ့လိာ်ဘၣ်ထွဲ ပယီၤဖိတဲဒၣ်လၢ ပေါင်းသင်းဆက်ဆံ အဝဲစ့ၢ်ကီးန့ၣ် မ့ၢ်ဝဲဒၣ်တၢ်တမံၤလၢအရ့ဒိၣ်ဝဲဒၣ်လၢ ပှၤတဂၤအတၢ်အိၣ်မူအတၢ်ဒိၣ်ထီၣ်အပူၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပအဲၣ်ဒိးတဲလၢနီၢ်ခိ ဘၣ်အိၣ်ဒီးတၢ်ရ့လိာ်ဘၣ်ထွဲ ဒီးတံၤသကိး တၢ်ရ့လိာ်ဘၣ်ထွဲဒီးပှၤဂုၤပှၤဂၤ တၢ်ဘၣ်ထွဲလိာ်သကိးသး ဒီးပှၤဂီၢ်ပှၤသ့ၣ်တဖၣ်မ့ၢ်ဘၣ်လီၢ်ဘၣ်စးန့ၣ် အဝဲအတၢ်အိၣ်မူစ့ၢ်ကီးန့ၣ် ခီပညီန့ၣ် ဖိသၣ်တဂၤအံၤအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢအဒိၣ်ထီၣ်စ့ၢ်ကီးလၢကျဲကိးကပၤဒဲးသ့ဝဲဒၣ် လၢခီပညီတၢ်ယဲၢ်မံၤအံၤအကျါတမံၤစ့ၢ်ကီးန့ၣ်လီၤ. အဃိသတးဒီး လံာ်စီဆှံန့ၣ် ပှၤလၢရ့လိာ်နသးဒီးယွၤ ဒီးနကအိၣ်မုာ် အန့ၣ်သတးဒီးတၢ်ဂ့ၤကဘၣ်နၤန့ၣ် အဝဲဘၣ်ထွဲလၢသူၣ်ဂ့ၢ်သးကျိၤတကပၤလီၤ. လၢပကဘၣ်ရ့လိာ်ပသးဒီးကစၢ်ယွၤန့ၣ်လီၤ. ပကွၢ်က့ၤစီၤယိၤဘးအတၢ်အိၣ်မူန့ၣ်တက့ၢ်. စီၤယိၤဘးအတၢ်အိၣ်မူလၢ ဘၣ်အိၣ်မူ ဒီးလဲၤခီဖျိဝဲဒၣ်န့ၣ် အဝဲန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်လၢအဂီၢ်န့ၣ်လီၤ. ဘၣ်မနုၤလဲၣ်န့ၣ် အဝဲအတၢ်အိၣ်မူအခီၣ်ထံးတပတီၢ်န့ၣ် ပထံၣ်လၢဘၣ်ဆိၣ်ဂ့ၤဆိၣ်ဝါ ဘၣ်ဘျုးဘၣ်ဖှိၣ် အိၣ်ဝဲဒၣ်ဒီးအတၢ်ထူးတၢ်တီၤ အိၣ်ဝဲဒၣ်ဒီးအဖိအလံၤ အိၣ်ဝဲဒၣ်ဒီးအစုလီၢ်ခီၣ်ခိၣ်သ့ၣ်တဖၣ်လၢပှဲၤလီၤ. ဘၣ်ဆၣ်က့ဒီး မုၢ်တနံၤဖဲလၢကစၢ်ယွၤဒီးမုၣ်ကီၤလံၢ်သ့ၣ်တဖၣ်န့ၣ် အဝဲသ့ၣ် အခီပညီန့ၣ် ကစၢ်ယွၤဟ့ၣ်ဝဲဒၣ်တၢ်ပျဲလၢမုၣ်ကီၤလံၢ်လၢ ကမၤကွၢ်ဝဲဒၣ် ဒီးလၢကလ့ပစီဝဲဒၣ်လၢတၢ်ဂ့ၢ်တဖၣ်အံၤအဖီခိၣ်န့ၣ် ပထံၣ်လၢစီၤယိၤဘးန့ၣ် ဒ်မ့ၢ်ပှၤတဂၤလၢ ရ့ဒီးယွၤလီၤတံၢ်လီၤဆဲးအသိးန့ၣ် အဝဲဘၣ်ကွၢ်ဆၢၣ်မဲာ်လဲၤခီဖျိအတၢ်တဖၣ်အံၤ တကဒံကဒါဘၣ်. ဒီးလၢခံဒၣ်လဲာ်န့ၣ် အဝဲနီၢ်ကစၢ်ဒ်လံာ်စီဆှံပာ်ဖျါဒၣ်အသိးလီၤ. တၢ်ဆူးတၢ်ဆါလၢဘၣ်တူၢ်ကွၢ်ဆၢၣ်မဲာ်လဲၤခီဖျိဝဲ ဘၣ်အိၣ်အသးလၢကပၢၤခီ အဃိသတးဒီးအဝဲန့ၣ်မ့ၢ်တၢ်လၢဘၣ်တူၢ်ဝဲ လဲၤခီဖျိကီကီခဲခဲ ဘၣ်ဆၣ်က့ဒီးမ့ၢ်ပှၤလၢအရ့သးဒီးယွၤလီၤတံၢ်လီၤဆဲးလီၤ. ဒီးတကးဒံးဘၣ်န့ၣ် အမါလၢအဝဲအဲၣ်ဝဲ ဒီးအမါလၢအတၢ်အဲၣ်အီၤန့ၣ် အတၢ်စံးဘၣ်စ့ၢ်ကီး ဖဲလံာ်ယိၤဘးအဆၢဖးဒိၣ် 2 အဆၢဖိ 9 ဖဲန့ၣ်န့ၣ် လၢခံခါကျိာ်န့ၣ် တဲဝဲဒၣ်ဒ်န့ၣ်လီၤ. မ့ၢ်နဟံးဃာ်ဒံးနတၢ်တီတၢ်လိၤဂီၤဂီၤကျၢၤကျၢၤန့ၣ်ဧါ. ဆိၣ်ကစၢ်ယွၤဒီးသံတက့ၢ်. အဝဲစီၤယိၤဘးအမါတၢ်တဲဘၣ်အီၤန့ၣ်လီၤ. ဘၣ်ဆၣ်ဒီးဖဲလံာ်ယိၤဘးအဆၢဖးဒိၣ် 2 အဆၢဖိ 10 န့ၣ် စီၤယိၤဘးတဲဆၢက့ၤဒၣ်အမါဒ်လဲၣ်, နကတိၤတၢ်ဒ်ပှၤဟးဂီၤမုၣ်တဂၤကတိၤတၢ်အသိးန့ၣ်လီၤ. မ့ၢ်ပကဒိးန့ၢ်ဘၣ်တၢ်ဂ့ၤလၢကစၢ်ယွၤအစုပူၤဒီး ပတဒိးန့ၢ်ဘၣ်တၢ်အၢဘၣ်. လၢတၢ်အံၤခဲလၢာ်အပူၤဒၣ်လဲာ်န့ၣ် ပထံၣ်ဘၣ်လၢစီၤယိၤဘးန့ၣ် တမၤဘၣ်တၢ်ဒဲးဘးလၢအထးခိၣ်အပူၤဒၣ်လဲာ်ဘၣ်န့ၣ်လီၤ. အဃိသတးဒီးပမ့ၢ်ဖးဖဲလံာ်ယိၤဘးအဆၢဖးဒိၣ် 42 အဆၢဖိ 12 ဖဲန့ၣ်န့ၣ် ပထံၣ်ဘၣ်လၢ ကစၢ်ယွၤဆိၣ်ဂ့ၤဝဲဒၣ် စီၤယိၤဘးအတၢ်အိၣ်မူ လၢခံတကတီၢ်, လၢခံပတီၢ်တပတီၢ်န့ၣ် ကစၢ်ယွၤဆိၣ်ဂ့ၤ စီၤယိၤဘးအတၢ်အိၣ်မူန့ၣ်လီၤ. စီၤယိၤဘးန့ၣ် အဝဲအိၣ်ဝဲဒၣ်ဒီးအသိ 14,000, အကီၢ်လး 6,000, အဂီၤဖံးအစိ 1,000, ဒီးကသ့ၣ်ယီၤမိၢ် 1,000, ဒီးအဝဲအိၣ်ဒီးအဖိမုၣ်ဖိခွါ, ဖိခွါနွံဂၤ, ဒီးဖိမုၣ်သၢဂၤန့ၣ်လီၤ. ဒီးပထံၣ်ဘၣ်လၢ စီၤယိၤဘးန့ၣ် အတၢ်အိၣ်မူန့ၣ် လၢခံပတီၢ်တပတီၢ်န့ၣ် ဘၣ်ဆိၣ်ဂ့ၤအါဒိၣ်န့ၢ်ဒံးလၢတၢတပတီၢ်န့ၣ်လီၤ. အဃိသတးဒီး အဝဲပာ်ဖျါထီၣ်န့ၢ်ပှၤလၢ မ့ၢ်ပှၤလၢအရ့လိာ်အသးဒီးယွၤ အဃိသတးဒီး အတၢ်အိၣ်မူန့ၣ် ဘၣ်ဆိၣ်ဂ့ၤဒၣ်န့ၣ်လီၤ. အဃိသတးဒီးတၢ်ဂ့ၢ်လၢမုၢ်တဂီၤညါလၢပဟံးန့ၢ်သးတၢ်ဂံၢ်တၢ်ဘါန့ၣ် မ့ၢ်ဒၣ် ရ့လိာ်နသးဒီးယွၤလီၤ. ရ့လိာ်နသးဒီးယွၤလီၤ. အဃိသတးဒီးပကမၤလိသကိးအီၤတၢ်နီၤဖးဖိခံဘီန့ၣ်လီၤ. တၢတဘီန့ၣ် ရ့ဒီးယွၤလၢတၢ်ထုကဖၣ်, ရ့ဒီးယွၤလၢတၢ်ထုကဖၣ်. မၤတ့ၢ်လူသီၣ်စံးဝဲဒၣ်ဒ်လီၤ. တၢ်လၢပှၤဆးဒဲဖိန့ၣ် ကဘၣ်ဆးဝဲဒၣ်အဒဲလီၤ. ဒီးမ့မ့ၢ်ပှၤခရံာ်ဖိန့ၣ် ကဘၣ်ဘါထုကဖၣ်ဒၣ်န့ၣ်လီၤ. ကဘၣ်အိၣ်ဒီးတၢ်ထုကဖၣ်န့ၣ်လီၤ. တၢ်လၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပဝဲပှၤခရံာ်ဖိသ့ၣ်တဖၣ်အတၢ်သးထီၣ်သးလီၤအကလံၤကျိၤတဘိန့ၣ်လီၤ. ဒ်န့ၣ်အသိးလီၤ. ပှၤခရံာ်ဖိတဂၤလၢအိၣ်မူန့ၣ် မ့ၢ်တအိၣ်ဒီးတၢ်ထုကဖၣ်, မ့ၢ်တအိၣ်ဒီးတၢ်ထုကဖၣ်န့ၣ် ပှၤဝဲန့ၣ်အိၣ်မူနာ်က့န့ၣ် လီၤဂာ်ဒ်သိးပှၤအသံလီၤ. အဃိသတးဒီး တၢ်ထုကဖၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ် လၢပကဘၣ်ရ့ဒီးယွၤ ခီဖျိလၢတၢ်ထုကဖၣ်န့ၣ်လီၤ. မ့ၢ်ဖးဖဲလံာ်မၤတၢ်အဆၢဖးဒိၣ် 16 အဆၢဖိ 16 တုၤလၢ 34 ဖဲန့ၣ်န့ၣ် ပာ်ဖျါထီၣ်န့ၢ်ပှၤမတၤအဂ့ၢ်လဲၣ်န့ၣ် မ့ၢ်ဝဲဒၣ် စီၤပီလူးဒီးစီၤစံလၤန့ၣ်လီၤ. စီၤပီလူးဒီးစီၤစံလၤန့ၣ် တနံၤန့ၣ် ဘၣ်တနံၤအအိၣ်သ့ၣ်တဖၣ်လဲၤထီၣ်ဝဲဒၣ်ဆူတၢ်ထုကဖၣ်အလီၢ်, လဲၤထီၣ်ဆူတၢ်ထုကဖၣ်အလီၢ်ဒီး ထံၣ်လိာ်အသးဒီး ပိာ်မုၣ်သးစၢ်လၢအမ့ၢ်တၢ်နါဒီး တၢ်နါအိၣ်လၢအလိၤတဂၤန့ၣ်လီၤ. ဒီးဖဲန့ၣ်န့ၣ် တုၤအဝဲသ့ၣ်တဖၣ်ထံၣ်ဝဲဒၣ်ပိာ်မုၣ်သးစၢ်အံၤဒီး ပိာ်မုၣ်သးစၢ်န့ၣ် ကိးပသူထီၣ်ဒီး ဖဲန့ၣ် အဝဲသ့ၣ်တဖၣ်န့ၣ် သူၣ်ကညီၤသးကညီၤဒီး တဲဝဲဒၣ်ဒ်လဲၣ်န့ၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် မ့ၢ်တၢ်နါန့ၣ်ဟးထီၣ်ကွံာ်တက့ၢ်. ဒီးဖဲန့ၣ်န့ၣ် တၢ်နါန့ၣ်ဟးထီၣ်ကွံာ်ဝဲဒၣ်လၢ ပိာ်မုၣ်သးစၢ်အံၤအလိၤန့ၣ်လီၤ. ဒီးတုၤတၢ်နါအံၤန့ၣ် ဟးထီၣ်လၢပိာ်မုၣ်သးစၢ်အံၤအလိၤန့ၣ် ပိာ်မုၣ်သးစၢ်အံၤအကစၢ်န့ၣ် အဝဲသ့ၣ်တဖၣ် အဝဲန့ၣ် အသးဒိၣ်ထီၣ်ဝဲဒၣ် စီၤပီလူးဒီးစီၤစံလၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် ခီဖျိလၢတၢ်နါအံၤဟးထီၣ်အဃိသတးဒီး အဝဲန့ၣ်အကျိၣ်အစ့တန့ၢ်လၢၤဘၣ်. ခီပညီန့ၣ် တမၢအီၤဘၣ်လၢၤဝဲဒၣ်သးစၢ်မုၣ်တဂၤအံၤဘၣ်. အဃိသတးဒီး အကျိၣ်အစ့န့ၣ် သးထီၣ်ဝဲဒၣ် စီၤပီလူးဒီးစီၤစံလၤဒီးဖဲန့ၣ်န့ၣ် လဲၤတဲဘၣ်ဒီးလၢရိမ့ၤအခိၣ်နၢ်သ့ၣ်တဖၣ်လၢ ပှၤတဖၣ်အံၤန့ၣ် မ့ၢ်ပှၤတဖၣ်လၢထီဒါရိမ့ၤအတၢ်သိၣ်တၢ်သီ, ရိမ့ၤအတၢ်သိၣ်တၢ်ဘျၢအဃိသတးဒီး ဃူဒ့ၣ်ဃူကမၣ်ဝဲဒၣ်. ဒီးဖဲန့ၣ်န့ၣ် ပကတဲလၢအဖုၣ်လီၤ. စီၤပီလူးဒီးစီၤစံလၤန့ၣ် ဘၣ်တၢ်ဖီၣ်အီၤန့ၣ်လီၤ. ဘၣ်တၢ်ဖီၣ်လၢရိမ့ၤအပဒိၣ်ပပှၢ်တဖၣ်န့ၣ်လီၤ. အဃိသတးပမ့ၢ်ဖးဖဲလံာ်မၤတၢ်အဆၢ 16 ဆၢဖိ 25, 26 ဖဲန့ၣ်န့ၣ် ပာ်ဖျါထီၣ်န့ၢ်ပှၤလၢ လၢဖးဖီမုၢ်အဆၢကတီၢ်န့ၣ်, ဖးဖီမုၢ်အဆၢကတီၢ်န့ၣ် စီၤပီလူးဒီးစီၤစံလၤန့ၣ် ဘါထုကဖၣ် ဒီးသးဝံၣ်စံးထီၣ်ပတြၢၤတၢ်လၢဃိာ်ပူၤလီၤ. ဒီးလံာ်စီဆှံပာ်ဖျါလၢသတူၢ်ကလာ်န့ၣ် တဲ ဟီၣ်ခိၣ်ဟူး, ဟီၣ်ခိၣ်ဟူးတဘျီန့ၣ် ဃိာ်တြဲၤသ့ၣ်တဖၣ်န့ၣ် အိးထီၣ်အသးန့ၣ်လီၤ. အိးထီၣ်အသး ဒီးဖဲန့ၣ်န့ၣ် ပှၤပၢၤဃိာ် လၢမ့ၢ်ဝဲဒၣ်ဃိာ်ဒိၣ်န့ၣ် တၢ်ကမၤသံလီၤအသးလီၤ. မ့ၢ်တဲလၢအဖုၣ်န့ၣ် ဘၣ်ဆၣ်က့ဒီး စီၤပီလူးဒီးစီၤစံလၤတဲဘၣ်လၢ တဘၣ်မၤလီၤနသးလၢတၢ်နီတမံၤတဂ့ၤ. မ့ၢ်ဒ်လဲၣ် ပဝဲလၢအမ့ၢ်ပှၤဃိာ်ဖိသ့ၣ်တဖၣ်န့ၣ် ပအိၣ်လၢတၢ်လီၢ်ဖဲအံၤခဲလၢာ်န့ၣ်လီၤ. အဝဲပာ်ဖျါထီၣ်န့ၢ်ပှၤလၢ တၢ်ထုကဖၣ်, တၢ်ထုကဖၣ်န့ၣ် အိၣ်ဒီးအစိကမီၤန့ၣ်လီၤ. ပမ့ၢ်ရ့ဒီးယွၤလၢတၢ်ထုကဖၣ်လီၤတံၢ်လီၤဆဲးန့ၣ် ပတၢ်အိၣ်မူန့ၣ် ကမ့ၢ်တၢ်အိၣ်မူလၢအမၤနၢၤတၢ်န့ၣ်လီၤ. မ့ၢ်ဖးကဒီးဖဲလံာ်ခံကွဲးနီၣ်တၢ်အဆၢဖးဒိၣ် 29 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် စီၤပၤတဂၤအဂ့ၢ်န့ၣ်လီၤ. စီၤပၤလၢအမ့ၢ်ဒၣ်စီၤပၤဃံးစကံယၤန့ၣ်လီၤ. စီၤပၤဃံးစကံယၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲပၢတၢ် အခီပညီန့ၣ် ကဲထီၣ်စီၤပၤန့ၣ် မ့ၢ်ဒၣ်ပှၤအသးစၢ်လီၤ. အသးအိၣ် 25 နံၣ်, အသးအိၣ် 25 နံၣ် ဒီးအဝဲဘၣ်ပၢဒၣ်တၢ်န့ၣ်လီၤ. ဒီးလံာ်စီဆှံပာ်ဖျါဒၣ်လၢ စီၤပၤဃံးစကံယၤတဂၤအံၤန့ၣ် မ့ၢ်ပှၤလၢ ပကတဲလဲၣ် မ့ၢ်ပှၤလၢအဲၣ်ထူအဲၣ်ယွၤ, မ့ၢ်ပှၤလၢသတံၢ်သန့ၤသးလၢကစၢ်ယွၤ, ရ့ဒီးကစၢ်ယွၤ, ဒီးအဝဲပၢတၢ်န့ၣ် ခီပညီန့ၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ် လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢကလုၢ်တၢ်ပာ်တၢ် ကဘူၣ်ထီၣ်ဘါထီၣ်ယွၤ တၢ်ခွဲးတၢ်ယာ်လၢပှဲၤလီၤ. ဒီးလံာ်စီဆှံပာ်ဖျါဒၣ်လၢ အဝဲပၢတၢ်အဆၢကတီၢ်န့ၣ် တဲဒၣ် အၤၡူၢ်အစီၤပၤ လၢအမ့ၢ် စၤနဃ့ရံၣ်န့ၣ် အဝဲဒိးစိဒိးကမီၤ လၢအဝဲပၢတၢ်အဆၢကတီၢ်ဖဲန့ၣ်န့ၣ်လီၤ. ဒီးဖဲဖဲန့ၣ်န့ၣ် အၤၡူၢ်အစီၤပၤလၢအမ့ၢ်စၤနဃ့ရံၣ်န့ၣ် ဟးဒုးနၢၤဝဲဒၣ်ဝ့ၢ်သ့ၣ်တဖၣ်တဝ့ၢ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 ်, ဒီးလၢခံန့ၣ် အဝဲ ပမ့ၢ်ဖးဖဲလံာ်ခံကွဲးနီၣ်တၢ်အဆၢဖးဒိၣ် 32 ဒီးအဆၢဖိ 17 ဖဲန့ၣ်န့ၣ် ပာ်ဖျါထီၣ်န့ၢ်ပှၤလၢ တဲဒၣ် အၤၡူၢ်အစီၤပၤလၢအမ့ၢ်စၤနဃ့ရံၣ်န့ၣ် ဟ့ၣ်လီၤဝဲဒၣ်လံာ်, ဆှၢလီၤဒၣ်လံာ်ဆူ အဝဲ စီၤပၤဃံးစကံယၤအအိၣ် လၢအခီပညီန့ၣ် စံးဝဲဒၣ်ဒ်လဲၣ်ဒီး ပှၤကလုာ်တဖၣ်အကစၢ်တဖၣ်န့ၣ် တမၤပူၤမၤဖျဲးအဝဲသ့ၣ်အပှၤဂီၢ်မုၢ်လၢ ယတၢ်စိတၢ်ကမီၤအဖီလာ်ဘၣ်. ဒီးဒ်န့ၣ်အသိး စီၤဃံးစကံယၤ မၤပူၤမၤဖျဲးအပှၤဂီၢ်မုၢ်လၢယစုပူၤတသ့ဘၣ်. ဆှၢလီၤဒၣ်လံာ်အဝဲအံၤ ဒီးမၢဝဲလဲၤဆှၢဆူ စီၤပၤဃံးစကံယၤအအိၣ်န့ၣ်လီၤ. ဒီးတုၤစီၤပၤဃံးစကံယၤန့ၣ် လံာ်စီဆှံပာ်ဖျါဒၣ်လၢအဝဲ ဒိးန့ၢ်ဘၣ်ဝဲဒၣ် အၤၡူၢ်အစီၤပၤအလံာ်တဘီန့ၣ် အသူၣ်ကိၢ်အသးဂီၤဘၣ်ဆၣ်က့ဒီး အဝဲဘါထုကဖၣ်န့ၣ် လံာ်စီဆှံပာ်ဖျါလၢဘါထုကဖၣ်တကးဒံးဘၣ်ဒီး အဝဲဆှၢလီၤဒၣ်တၢ်ကစီၣ်, ဆှၢလီၤတၢ်ကစီၣ်ဆူစီၤအၤမုၣ်အဖိခွါအအိၣ်လၢအမ့ၢ်ဒၣ်ဝံယၡါယၤ, ဆူဝံယၡါယၤအအိၣ်လၢ ဝံယၡါယၤစ့ၢ်ကီးန့ၣ် ကဘါထုကဖၣ်လၢတၢ်ဂ့ၢ်အဝဲအံၤန့ၣ်လီၤ. အဝဲသ့ၣ်တဖၣ်ဘါထုကဖၣ်ဒုးတၢ်ဘါထုကဖၣ်သပှၢ်ပှၢ်အဃိသတးဒီး မ့ၢ်ဖးဖဲလံာ် ခံကွဲးနီၣ်တၢ်အဆၢဖးဒိၣ် 32 အဆၢဖိ 21 ဖဲန့ၣ်န့ၣ် တဲဒၣ် လၢမုၢ်နၤအဆၢကတီၢ်န့ၣ် ယွၤမၢလီၤအကလူး, ကစၢ်ယွၤမၢလီၤဒၣ်အကလူး လၢကကျီသံကွံာ်ဝဲဒၣ် အၤၡူၢ်အခ့အပှၤသ့ၣ်တဖၣ်န့ၣ်လီၤ. လၢနၤဝဲန့ၣ်န့ၣ် အၤၡူၢ်အခ့အပှၤသ့ၣ်တဖၣ်သံကွံာ်ခဲလၢာ်လီၤ. ခီဖျိလၢကစၢ်ယွၤအကလူးသ့ၣ်တဖၣ်ကျီသံကွံာ်အီၤ, ဒီးမ့မ့ၢ်အၤၡူၢ်အစီၤပၤလၢအမ့ၢ်စၤနဃ့ရံၣ်န့ၣ် ကဘၣ်က့ၤဝဲဒၣ်လၢအထံကီၢ်လၢတၢ်မဲာ်ဆှးန့ၣ်လီၤ. အဝဲအံၤပာ်ဖျါထီၣ်န့ၢ်ပှၤလီၤ. လၢမ့ၢ်ဝဲဒၣ် ပှၤလၢအိၣ်ဒီးတၢ်ထုကဖၣ် တၢ်ရ့ဒီးယွၤသပှၢ်ပှၢ်လၢတၢ်ထုကဖၣ်အဃိသတးဒီး တၢ်အိၣ်မူသ့ၣ်တဖၣ်န့ၣ် မ့ၢ်တၢ်အိၣ်မူလၢအမၤနၢၤတၢ်န့ၣ်လီၤ. ပဝဲပလၢၢ်ဒိၣ်ပခရံာ်တၢ်အိၣ်ဖှိၣ်လီၤ. တလါတဘျီပအိၣ်ဒီးပတၢ်ဒုးတၢ်အီၣ် တၢ်ထုကဖၣ် တမုာ်ထူၣ်, ဒီးပအိၣ်ဒီးတၢ်ရဲၣ်တၢ်ကျဲၤအကျါန့ၣ် အိၣ်ဒီးတၢ်အုၣ်သးတၢ်ရဲၣ်တၢ်ကျဲၤ, ဒီးတဘျီဘၣ်တဘျီန့ၣ် ပအိၣ်ဒီးပဒီပုၢ်ဒီဝဲၢ်တဖၣ်လၢဘၣ်အုၣ်အသး, ဒီးဖဲအပူၤကွံာ်တလါန့ၣ် ပထံၣ်ဘၣ်လၢပသဝီခိၣ်နီၢ်ကစၢ်ဒၣ်ဝဲ အဝဲအုၣ်အသးလီၤ. အုၣ်အသးသပှၢ်ပှၢ် ခီဖျိလၢတၢ်ထုကဖၣ်လီၤ. မ့တမ့ၢ်လၢတၢ်ထုကဖၣ်, မ့တမ့ၢ်လၢပှၤတဂၤဘၣ်တဂၤအတၢ်ဆီၣ်ထွဲသးလၢတၢ်ထုကဖၣ်, မ့တမ့ၢ်ဘၣ်လၢတၢ်အိၣ်ဖှိၣ်, မ့တမ့ၢ်ဘၣ်လၢ ပှၤကိးဂၤဒဲးအတၢ်ဆီၣ်ထွဲသးလၢတၢ်ထုကဖၣ်ဘၣ်န့ၣ် တၢ်လဲၤလၢညါအိၣ်လၢညါန့ၣ် အိၣ်ဒီးအတၢ်ကီတၢ်ခဲလီၤ. ဒီးအဝဲအုၣ်အသးလၢတၢ်လဲၤခီဖျိအမ့ၢ်အတီ, မ့တမ့ၢ်လၢတၢ်ထုကဖၣ်န့ၣ် တၢ်ကထံၣ်သးဒ်တၢ်ကပာ်ဒ့ၣ်ပာ်ကမၣ်သးန့ၣ်ဘၣ်ဆၣ်ဒီး တၢ်နာ်လၢကစၢ်ယွၤအိၣ်ဒီးသး, ဒီးတၢ်နာ်လၢပှၤကိးဂၤဒဲးဘါထုကဖၣ်သပှၢ်ပှၢ်အဃိသတးဒီး တၢ်လဲၤခီဖျိကွၢ်ဆၢၣ်မဲာ်ဘၣ်တဘျီဘၣ်တဘျီန့ၣ် ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်န့ၣ်လီၤ. အဃိသတးဒီး ပထံၣ်ဘၣ်လၢတၢ်ထုကဖၣ်န့ၣ် ပမ့ၢ်အိၣ်ဒီးတၢ်ထုကဖၣ်သပှၢ်ပှၢ် ရ့ဒီးယွၤလၢတၢ်ထုကဖၣ်သပှၢ်ပှၢ်န့ၣ် ပတၢ်အိၣ်မူန့ၣ်ကမ့ၢ်တၢ်အိၣ်မူလၢအမၤနၢၤတၢ်ဒီးပကအုၣ်ဘၣ်ပသးန့ၣ်လီၤ. လံာ်မးသဲအဆၢဒိၣ် 26 အဆၢဖိ 41 လၢခံခါကျိာ်န့ၣ် စံးဘၣ်ပှၤဒ်အံၤလီၤ. ဆိးသီ, ဒီးဃ့ဘါထုကဖၣ် ဒ်သိးသုသုတလီၤဃံၤလၢတၢ်လ့ပစီအဃိတဂ့ၤန့ၣ်တက့ၢ်. တၢ်ဂ့ၢ်ခံမံၤတမံၤ လၢပကဟံးန့ၢ်သးအတၢ်ဂံၢ်တၢ်ဘါအဂီၢ်န့ၣ် ရ့လိာ်သးဒီးယွၤလၢတၢ်ဖးအကလုၢ်ကထါ, ရ့လိာ်သးဒီးယွၤလၢတၢ်ဖးအကလုၢ်ကထါ. လံာ်စီဆှံလၢအမ့ၢ်ကစၢ်ယွၤအကလုၢ်ကထါအံၤန့ၣ် ပထံၣ်ဘၣ်လၢ ဘၣ်တၢ်ကွဲးအီၤသ့ၣ်တဖၣ်န့ၣ် မ့ၢ်ဒၣ်ပှၤလၢယွၤအသးစီဆှံဘိးထီၣ်အီၤန့ၣ်လီၤ. ဒီးလံာ်စီဆှံတဘ့ၣ်အံၤန့ၣ် တၢ်ကွဲးအီၤန့ၣ် တစှၤန့ၢ်ဘၣ်ပှၤအဂၤ 40 ဘၣ်. အဃိသတးဒီး မ့ၢ်လံာ်စီဆှံတဘ့ၣ်လၢအိၣ်ဒီးအစိကမီၤ, မ့ၢ်လံာ်စီဆှံတဘ့ၣ်လၢ အခီပညီန့ၣ် ဒုးဆူၣ်ထီၣ်ပဂံၢ်ပဘါန့ၣ်လီၤ. ထဲတမုၢ်လၢပကဘၣ်ဖးန့ၣ်လီၤ. ပထံၣ်ဘၣ်လၢတနံၤဘၣ်တနံၤန့ၣ် ပအိၣ်ဒီးနီၢ်ခိအတၢ်အီၣ်တၢ်အီလၢ ပဘၣ်အီၣ်ဒ်သိးကန့ၢ်ဂံၢ်န့ၢ်ဘါ, ပကန့ၢ်ဂံၢ်န့ၢ်ဘါ, ပကအိၣ်ဆူၣ်အိၣ်ချ့န့ၣ် ပဘၣ်အီၣ်တၢ်လီၤ. ဒ်န့ၣ်အသိးလၢနီၢ်သးစ့ၢ်ကီးန့ၣ် ပကအိၣ်ဂံၢ်အိၣ်ဘါ ပကအိၣ်ဆူၣ်အိၣ်ချ့အဂီၢ်န့ၣ် ပဘၣ်အီၣ်စ့ၢ်ကီးနီၢ်သးအတၢ်အီၣ် လၢအမ့ၢ်ကစၢ်ယွၤအကလုၢ်ကထါန့ၣ်လီၤ. လံာ်ထါစံးထီၣ်ပတြၢၤ 119 အဆၢဖိ 105 တဲဘၣ်ပှၤလီၤ. နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်န့ၣ်လီၤ. လၢလံာ်စီဆှံတၢ်မ့ၢ်တၢ်တီန့ၣ် လၢလံာ်စီဆှံပထံၣ်ဘၣ်စီၤယိၤသးလီၤ. စီၤယိၤသးအနီၢ်ကစၢ်ဒၣ်ဝဲန့ၣ် ခီဖျိလၢကစၢ်ယွၤအကလုၢ်ကထါ ပၢၤအီၤ, ခီဖျိလၢကစၢ်ယွၤအကလုၢ်ကထါအိၣ်လၢအပူၤအဃိသတးဒီး ပထံၣ်လၢအဝဲတမၤဘၣ်တၢ်အၢတၢ်သီဘၣ်. ဟးဆှဲးဝဲဒၣ်တၢ်လ့ပစီန့ၣ် ခီဖျိလၢယွၤအကလုၢ်ကထါပၢၤအီၤအဃိသတးန့ၣ်လီၤ. တနံၤန့ၣ် တဲဒၣ် သုးခိၣ် Robert Ingersoll ဒီးအတံၤသကိးလၢအမ့ၢ်ဒၣ်သုးခိၣ်ကျၢၢ် Wallace ခံဂၤန့ၣ် အဝဲသ့ၣ်တဖၣ်န့ၣ် လဲၤသကိးတၢ်လီၤ. လဲၤသကိးတၢ်လၢတၢ်မနုၤလဲၣ်န့ၣ် လဲၤသကိးတၢ်လၢလ့ၣ်မ့ၣ်အူန့ၣ်လီၤ. ဒီးအဝဲသ့ၣ်ခံဂၤန့ၣ် လဲၤသကိးတၢ်အခါန့ၣ် ကတိၤသကိးတၢ်, က တိသကိးတၢ်ဂ့ၢ်သ့ၣ်တဖၣ်အါမးန့ၣ်လီၤ. ဒီးလၢတၢ်ဂ့ၢ်အကျါန့ၣ် ကတိၤသကိးဝဲဒၣ်တၢ်ဂ့ၢ်ဘၣ်ဃးဒီးတၢ်ဘူၣ်တၢ်ဘါအဂ့ၢ်, ကတိၤသကိးဝဲဘၣ်ဃးဒီးတၢ်ဘူၣ်တၢ်ဘါအဂ့ၢ်န့ၣ်လီၤ. ဒီးဖဲန့ၣ်န့ၣ် သုးခိၣ် Robert န့ၣ် အဝဲန့ၣ် ခီပညီန့ၣ် မ့ၢ်ပှၤတဂၤလၢအတနာ်ယွၤဘၣ်. ခီပညီန့ၣ် မ့ၢ်ပှၤတဂၤလၢအတနာ်ယွၤ, ဒီးဖဲန့ၣ်အဃိသတးဒီး အဝဲတဲဒၣ် အသုးခိၣ်ကျၢၢ် အတံၤသကိးသုးခိၣ်ကျၢၢ် Wallace န့ၣ် တဲဒ်အံၤ, သုးခိၣ်ကျၢၢ်ဧၢ, တၢ်လၢကစၢ်ယ့ၣ်ၡူးခရံာ်န့ၣ် မ့ၢ်ဒၣ်ပှၤစုသ့အဖိခွါလီၤ. ခီပညီန့ၣ်မ့ၢ်ဒၣ် လက်သမား အဖိခွါလီၤ. မ့ၢ်ဒၣ်ပှၤပတီၢ်မုၢ်ဖိတဂၤလီၤ. ဘၣ်ဆၣ်သနာ်က့န့ၣ် ပှၤလၢအပိာ်အခံ ဒီးပှၤလၢအနာ်အီၤတဖၣ်န့ၣ် ပာ်လၤပာ်ကပီၤအီၤ, ပာ်လၤပာ်ကပီၤအီၤ ဒီးကတိၤဒိးဝဲ ဒီးစံးဝဲဒၣ်လၢအမ့ၢ်ဝဲဒၣ် ကစၢ်ယွၤတဂၤလီၤ. အဃိသတးန့ၣ် နဲဒၣ်န့ၣ် ဒ်နမ့ၢ်ပှၤလၢအကွဲးလံာ်သ့တဂၤ, ဒ်နမ့ၢ်ပှၤလၢအကွဲးလံာ်သ့တဂၤအသိးအဃိသတးန့ၣ် ဝံသးစူၤ လူၤဃုသ့ၣ်ညါ, လူၤဃုသ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်, လူၤဃုသ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်လီၤတံၢ်လီၤဆဲးဒီး ကွဲးဝဲဒၣ် ကွဲးဒုးသ့ၣ်ညါ, ကွဲးဒုးသ့ၣ်ညါ လၢတၢ်လၢကစၢ်ယ့ၣ်ၡူးခရံာ်န့ၣ် တမ့ၢ်ကစၢ်ယွၤဘၣ်, တမ့ၢ်ကစၢ်ယွၤဘၣ်, မ့ၢ်ဒၣ်ပှၤဟီၣ်ခိၣ်ဖိ ဒီးပှၤပတီၢ်မုၢ်ဖိဒ်သိးနၤဒီးယၤလီၤ. အဃိသတးဒီး တုၤမ့ၢ်နမ့ၢ်ကွဲးဒ်န့ၣ် ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် အသးကဒ့ဒီဝဲဒၣ်, အသးကဒ့ဒီတဘီန့ၣ် ကစူးကွံာ်ညိကွံာ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. ဒ်န့ၣ်အသိးလီၤ. ဖဲသုးခိၣ် Robert တဲဝဲဒၣ် သုးခိၣ်ကျၢၢ် Wallace ဝံၤတဘီန့ၣ် တဲဒၣ် သုးခိၣ်ကျၢၢ်လၢအမ့ၢ်ဝဲဒၣ် Wallace န့ၣ် လူၤဃုဖးဝဲဒၣ်လံာ်စီဆှံလီၤ. လူၤဃုဖးလံာ်စီဆှံဒီး လူၤဃုဖးဝဲဒၣ်လံာ်အဂုၤအဂၤသ့ၣ်တဖၣ်, ဒီးအဝဲကွဲးလီၤ, ကွဲးဒၣ်, ကွဲးကဲထီၣ်ဝဲဒၣ်လံာ်တဘ့ၣ်, လံာ်အဝဲန့ၣ်မ့ၢ်လံာ်လၢအမံၤဟူသၣ်ဖျါ, ဒီးမ့ၢ်လံာ်လၢအလီၤဘီလီၤမုၢ်လၢအမ့ၢ်ဝဲဒၣ် Ben Hur, Ben Hur န့ၣ်မ့ၢ်လံာ်တဘ့ၣ်လၢအမံၤဟူသၣ်ဖျါဒီးလီၤဘီလီၤမုၢ်လီၤ. ဒီးဖဲန့ၣ်န့ၣ် သုးခိၣ်ကျၢၢ်လၢအမ့ၢ်ဝဲဒၣ် Wallace န့ၣ် အတၢ်ကွဲးလၢခံကတၢၢ်န့ၣ်စံးဝဲဒ်လဲၣ်, တၢ်လၢယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ကစၢ်ယွၤအဖိခွါနီၢ်နီၢ်တဂၤန့ၣ် ယနာ်, ဒီးယအၢၣ်လီၤအီလီၤ, ဒီးခဲအံၤ ယတူၢ်လိာ်အီၤဒ်ယတၢ်အုၣ်က့ၤခီၣ်က့ၤကစၢ်တဂၤန့ၣ်လီၤ. ဖဲန့ၣ်န့ၣ် သုးခိၣ်လၢအမ့ၢ်ဝဲဒၣ် Robert King န့ၣ် တဲတၢ်မနုၤမးတသ့လၢၤဘၣ်. ဘၣ်မနုၤလဲၣ်န့ၣ် မ့ၢ်လၢ Wallace န့ၣ် လူၤဃုဖးဝဲဒၣ်လံာ်စီဆှံလီၤတံၢ်လီၤဆဲး ဒီးသ့ၣ်ညါစ့ၢ်ကီးဒၣ်လၢ ကစၢ်ယ့ၣ်ၡူးခရံာ်တဂၤအံၤန့ၣ် မ့ၢ်စ့ၢ်ကီး တၢ်အုၣ်က့ၤခီၣ်က့ၤကစၢ်နီၢ်နီၢ်လၢပှၤဟီၣ်ခိၣ်ဖိအဂီၢ်အဃိန့ၣ်လီၤ. လံာ်ဧ့ၤဘြံၤအဆၢဖးဒိၣ် 4 အဆၢဖိ 12 လၢအစံးဘၣ်ပှၤ အဂ့ၢ်ဒ်အံၤ, ယွၤအကလုၢ်န့ၣ် မ့ၢ်တၢ်မူ, ဒီးမၤတၢ်သ့, ဒီးအကနၣ်အ့ၣ်တၢ်ဂ့ၤန့ၣ် နးတဘ့ၣ်လၢအကနၣ်အ့ၣ်ခံခီလိာ်, ဒီးဆဲးဖျိတုၤအနီၤဖးပတၢ်မူဒီးပသး, ဒီးတၢ်အဆၢ, ဒီးတၢ်အကံၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်, ဒီးအကူၣ်တၢ်တဖၣ်န့ၣ်လီၤ. လံာ်ထါစံးထီၣ်ပတြၢၤ 119 အဆၢဖိ 11 စ့ၢ်ကီးစံးဘၣ်ပှၤလီၤ. ယပာ်ဖှိၣ်နကလုၢ်နကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. မ့ၢ်ဖးဖဲလံာ်မးသဲအဆၢဖးဒိၣ် 13 အဆၢဖိ 1 ဒီးတုၤလၢ 9 ဖဲန့ၣ်န့ၣ် ပာ်ဖျါထီၣ်န့ၢ်ပှၤကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲကတိၤဒိတၢ်, ကတိၤဒိတၢ်ဘၣ်ဃးဒီးတၢ်မနုၤလဲၣ်န့ၣ် ဘၣ်ဃးဒီး ပှၤဖှံလီၤတၢ်ချံအဂ့ၢ်န့ၣ်လီၤ. တၢ်ချံလၢအဝဲဘၣ်တၢ်ဖှံလီၤန့ၣ် လီၤဘၣ်လၢကျဲသရ့, တနီၤန့ၣ်လီၤဘၣ်လၢကျဲသရ့, ထိၣ်ဖိလံၣ်ဖိအီၣ်ကွံာ်အီၤ ဒီးမဲထီၣ်ဝဲတသ့ဘၣ်န့ၣ်လီၤ. ဒီးတနီၤန့ၣ် လီၤဘၣ်ဝဲဒၣ်လၢလၢၢ်ကျါ ဖဲဟီၣ်ခိၣ်အိၣ်တအါဘၣ်, ဒီးမဲထီၣ်ဝဲဒၣ်တကီၢ်ခါဒီး မုၢ်ဟဲထီၣ်မုၢ်ဆါဆဲးဘၣ်အီၤဒီး ဃ့ထီၣ်ကွံာ်ဝဲဒၣ်န့ၣ်လီၤ. ဒီးတနီၤန့ၣ် လီၤတဲာ်လီၤဘၣ်ဝဲဒၣ်လၢတၢ်စှၤတၢ်မဲအကျါ, ဒီးတၢ်စှၤတၢ်မဲန့ၣ် ခဲဘၢကွံာ်အီၤ, ဒီးအဝဲသ့ၣ်တဖၣ်န့ၣ် သၣ်ထီၣ်ဝဲဒၣ်တသ့ဘၣ်န့ၣ်လီၤ. ဒီးတနီၤန့ၣ် လီၤတဲာ်ဘၣ်ဒၣ်လၢဟီၣ်ခိၣ်ဂ့ၤ, ဟီၣ်ခိၣ်ဂ့ၤ ဒီးဖဲန့ၣ် သၣ်ထီၣ်အါထီၣ်ဝဲဒၣ် 160, 30 အါထီၣ်ဂီၢ်ထီၣ်ဝဲဒၣ်န့ၣ်လီၤ. အဝဲပာ်ဖျါထီၣ်န့ၢ်ပှၤလီၤ. ကစၢ်ယွၤအကလုၢ်ကထါန့ၣ် မ့ၢ်တမူလၢပပူၤန့ၣ် ပကလီၤဂာ်ဒီးတၢ်ချံ လၢအလီၤဘၣ်လၢကျဲသရ့, လၢအလီၤဘၣ်လၢလၢၢ်ခိၣ်, လၢအလီၤဘၣ်လၢတၢ်စှၤတၢ်မဲအကျါ, ဒီးကဲထီၣ်ဒၣ်တၢ်ကလီကလီန့ၣ်လီၤ. ဘၣ်ဆၣ်ဒီး ကစၢ်ယွၤအကလုၢ်ကထါန့ၣ် မ့ၢ်တၢ်မူ, မ့ၢ်မူဝဲဒၣ်လၢပပူၤန့ၣ် ပကလီၤဂာ်ဒီးတၢ်ချံ လၢအလီၤဘၣ်ဒၣ်လၢဟီၣ်ခိၣ်ညၣ်ထံးဝ့ၢ်, ဒီးမဲထီၣ်သၣ်ထီၣ်ဝဲဒၣ်အါမးအါအါဂီၢ်ဂီၢ်န့ၣ်လီၤ. လံာ်မးသဲအဆၢဒိၣ် 7 အဆၢဖိ 24 တဲပှၤလီၤ. ပှၤလၢအနၢ်ဟူယကလုၢ်ကထါအံၤ ဒီးတိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤလၢပှၤကူၣ်ဘၣ်ကူၣ်သ့ လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲစူၢ်, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ် ဒီးတလီၤပှီၢ်ဘၣ်ဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်န့ၣ်လီၤ. လံာ်ယိၤဟၣ်အဆၢဖးဒိၣ် 15 အဆၢဖိ 7 စ့ၢ်ကီးစံးဘၣ်ပှၤလီၤ. သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤ, ဒီးဖဲဒၣ်သုသးသုကဃ့တၢ်ဒီး သုကန့ၢ်ဘၣ်န့ၣ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးတဲဒ်အံၤလီၤ. ဒ်ပတၢ်ဂ့ၢ်လၢအစံးဘၣ်ပှၤန့ၣ်လီၤ. ရ့လိာ်နသးဒီးယွၤတက့ၢ်. ရ့လိာ်နသးဒီးယွၤတက့ၢ်. ပတၢ်နီၤဖးလၢအတဲဘၣ်ပှၤ, ရ့လိာ်နသးဒီးယွၤလၢတၢ်ထုကဖၣ်, ခံမံၤတမံၤန့ၣ်, ရ့လိာ်နသးဒီးယွၤလၢတၢ်ဖးအကလုၢ်ကထါ, လၢပသးသမူတၢ်လဲၤအပူၤန့ၣ်, ယွၤကလုၢ်တၢ်မ့ၢ်တၢ်တီ မ့ၢ်ပၢပှၤ, ပနီၢ်ကစၢ်ဒၣ်ဝဲ ပမ့ၢ်စဲဘူးဒီးကစၢ်ယွၤ လၢအမ့ၢ်တၢ်ထုကဖၣ်သပှၢ်ပှၢ်န့ၣ်, တၢ်မူလၢပဘၣ်အိၣ်မူလဲၤခီဖျိကွၢ်ဆၢၣ်မဲာ် တၢ်အလွဲၢ်သ့ၣ်တဖၣ် မ့မ့ၢ်တၢ်ဒ်လဲၣ်လဲၣ်ဘၣ်ဆၣ်အံၤဒီး ပသးလၢပှၤပူၤပှဲၤဒီးတၢ်ဂံၢ်ဆူၣ်ဘါဆူၣ်, ပနီၢ်ခိစ့ၢ်ကီး ပှဲၤဒီးတၢ်ဂံၢ်ဆူၣ်ဘါဆူၣ်, ခီဖျိယွၤအိၣ်ဒီးပှၤ, ခီဖျိပလဲၤတၢ်ဒီးယွၤအဃိန့ၣ်လီၤ. လၢလံာ်ယိၤဘးအဆၢဖးဒိၣ် 22 အဆၢဖိ 21 လၢအစံးဘၣ်ပှၤ, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ် လၢဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီ လၢဆၢကတီၢ်နၣ်ရံၣ်ခဲအံၤ ဒိၣ်နီၢ်မးန့ၣ်လီၤ. ဒီးခဲအံၤပကလဲၤလၢတၢ်ထုကဖၣ်အဆၢကတီၢ်, ဒီးမုၢ်တဂီၤအံၤ ပသရၣ်ဒိၣ်ကဘါထုကဖၣ်တၢ်, ဒီးတနံၤညါအံၤသးခုဒိၣ်မး လၢပဒိးန့ၢ်ဘၣ်ကဒီးမုၢ်နံၤစီဆှံ လၢအမ့ၢ်ဝဲဒၣ်မုၢ်အိၣ်ဘှံးနံၤ, ဒီးဒီတနံၤညါ ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ စးထီၣ်လၢ ဂီၤထၢၣ်သၢတၢ်ဘါအံၤတုၤလၢဟါခီ, ဒီးတုၤလီၤလၢပၢ်သ့ၣ်တဖၣ်ကမၤလိကစၢ်အကလုၢ်ကထါတၢ်မ့ၢ်တၢ်တီအဃိဒီး, သးခုစံးဘျုးက့ၤကစၢ်ယွၤ ဒီးတၢ်ကတဲာ်ကတီၤန့ၢ်ပှၤ မုၢ်နံၤအသီဒီးတနံၤအဘျုးအဖှိၣ်တၢ်ဆိၣ်ဂ့ၤအသီအဃိန့ၣ်လီၤ. တနံၤညါအံၤ ပအိၣ်ဒီးဒီပုၢ်ဝဲၢ်တံၤသကိး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၣ်သးခုသ့ၣ်တဖၣ်, ပဝဲၢ်မုၣ် မံသဲဖိ အဝဲတနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးပဝဲၢ် ပသရၣ် အံၣ်စၢဝါ အဝဲစ့ၢ်ကီးတနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. ဆၢဂ့ၤဆှါဘၣ်ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးဒီပုၢ်ဝဲၢ်အဂုၤအဂၤကိးဂၤဒဲး, ဒီးပခိၣ်ပနၢ်မိၢ်ပၢ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤ, ပှၤလၢအချုးန့ၢ်နံၣ်သးခုလၢတနံၤညါအံၤ ကိးဂၤဒဲး ဆၢဂ့ၤဆှါလိာ်သကိးပသးစ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ် အဂုၤအဂၤသ့ၣ်တဖၣ် ပသရၣ်ဒိၣ်ဝဲသ့ၣ်ညါလၢလၢပှဲၤပှဲၤစ့ၢ်ကီးန့ၣ်လီၤ. စံးဘျုးကစၢ်ယွၤဒိၣ်မး လၢပှၤလၢထီၣ်ဘၣ်တၢ်ဆါဟံၣ်တနီၤစ့ၢ်ကီးန့ၣ် စံးလီၤဘၣ်တၢ်ဆါဟံၣ်ဂ့ၤဘၣ်ဘၣ်လံ, ဒီးအိၣ်တ့ၢ်တနီၤလၢတၢ်ဆါဟံၣ်န့ၣ် သ့ၣ်နီၣ်ဘါထုကဖၣ်, ဒီးဒ်န့ၣ်အသိးလီၤ. စံးဘျုးကစၢ်ယွၤဒိၣ်မးလၢပညါတဖိစ့ၢ်ကီး အဝဲဒၣ်ဟဲက့ၤတုၤဘၣ်လၢတီအူဂ့ၤဂ့ၤဘၣ်ဘၣ်အဃိဒီး သးခုဒိၣ်မး မုၢ်တဂီၤအံၤပထံၣ်ဘၣ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤအဃိဒီး စံးဘျုးက့ၤကစၢ်ယွၤဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒီး ပဝဲကိးဂၤဒဲးလၢတၢ်သးတဖျၢၣ်ဃီ ပကရူၢ်သကိး ပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14 မ့ၢ်ဝံၤဒီးပကသးဝံၣ်သကိး တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢ ဝံၤဒီး ဟ့ၣ်လီၤက့ၤတၢ်ဆၢကတီၢ်လၢသရၣ်ဒိၣ်စုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ် တၢ်, မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ. အၤဘၣ်ပၢ်ဧၢ, နသိၣ်လိပှၤလၢတနံၤညါအံၤ ရ့လိာ်နသးဒီးကစၢ်ယွၤ လၢတၢ်ထုကဖၣ်, လၢတၢ်ဖးကစၢ်အကလုၢ်ကထါ, ဒီးတနံၤညါအံၤ တၢ်အိၣ်သးတၢ်မၤသးသ့ၣ်တဖၣ်အံၤ မ့ၢ်တၢ်အဂ့ၤကတၢၢ် လၢပှၤကိးဂၤဒဲး လၢကဘၣ်ရ့လိာ်က့ၤအသးဒီးကစၢ်ယွၤန့ၣ်လီၤ. ပှၤကိးဂၤဒဲး အိၣ်ဒီးတၢ်ဆီၣ်သနံး, အိၣ်ဒီးတၢ်ကွၢ်ဆၢၣ်မဲာ်, အိၣ်ဒီးတၢ်တၤသ့ၣ်တဖၣ်လၢ တနံၤညါအံၤပဃ့ၢ်ပူၤဖျဲး ပဟးဆှဲးတန့ၢ်တသ့အဆၢကတီၢ်အံၤန့ၣ်, တၢ်စုကဝဲၤအဂ့ၤကတၢၢ် လၢကစၢ်ယွၤဟ့ၣ်လီၤပှၤ လၢတနံၤညါအံၤကစၢ်ယွၤကလုၢ်ကထါဒုးနၢ်ပၢၢ်ပှၤဒုးမ့ၢ်ဒၣ် ပဘၣ်အိၣ်စဲဘူးဒီးကစၢ်ယွၤ, ပဘၣ်မၤဘၣ်လိာ်ပသးဒီးကစၢ်ယွၤ, ပဘၣ်ရ့ဒီးကစၢ်ယွၤ, ဒီးပဘၣ်အိၣ်လၢအဝဲဒၣ်အပူၤ, ဒီးအဝဲဒၣ်ကအိၣ်ဝဲဒၣ်လၢပပူၤအဂီၢ်အဃိန့ၣ်, ပစံးဘျုးကစၢ်ယွၤဒိၣ်မးလၢနကလုၢ်ကထါအဃိ, ပစံးဘျုးကစၢ်ယွၤဒိၣ်မးလၢပဝဲသ့ၣ်တဖၣ်ပအိၣ်ဒီးသရၣ်မုၣ် လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, နကဆိၣ်ဂ့ၤဘၣ်ပသရၣ်မုၣ်ဘျုးစ့ၣ်, ဒီးအဝၤသရၣ်ဒိၣ် Emmanuel ဃုာ်ဒီးပှၤလၢအဘၣ်ထွဲဒီးခရံာ်တၢ်အိၣ်ဖှိၣ်, ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးခရံာ်တၢ်အိၣ်ဖှိၣ်လၢမၤသကိးတၢ်ဒီးပှၤလၢမ့ၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ်, ကစၢ်သးဘိယွၤဧၢ, တၢ်အိၣ်သးဒ်လဲၣ်ဒ်လဲၣ်ဂ့ၤဘၣ်ဆၣ် နသိၣ်လိပှၤလၢနတၢ်အိၣ်ဖှိၣ်သ့ၣ်တဖၣ် မ့ၢ်နတၢ်အိၣ်ဖှိၣ်လၢဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ, ဒီးပဝဲသ့ၣ်တဖၣ်ပဘၣ်ဆိၣ်ဂ့ၤဒိၣ်မးလီၤ. ကစၢ်သးဘိယွၤဧၢ, ပကဲထီၣ်ဘၣ်ဒံး ပှၤသ့ၣ်တဖၣ်လၢဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢတၢ်အိၣ်သးကိးဆၢကိးကတီၢ်ဒဲးအဖီခိၣ်န့ၣ်, ပကစၢ်ယွၤမၤချုး ဒီးပကစၢ်ယွၤဘၣ်အသး လၢပကထိၣ်ကဆှၣ်လီၤပသးလၢအမဲာ်ညါ, ဒီးဘူၣ်ထီၣ်ဘါထီၣ်လၢသူၣ်လၢသးဒီးတၢ်မ့ၢ်တၢ်တီ လၢအပူၤဖျဲးဒီးတၢ်ပာ်မၤအသး လၢအပူၤဖျဲးဒီးမူဒါ လၢအပူၤဖျဲးဒီးတၢ်မၢဆူၣ်အဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, တၢ်ဘျုးဒိၣ်မး လၢနကတဲာ်ကတီၤန့ၢ်ပှၤပထံၣ်ဘၣ်က့ၤ အန့ၣ်တပှဲၤက့ၤတုၤဂ့ၤဂ့ၤဘၣ်ဘၣ် ပှဲၤဒီးတၢ်အံၣ်တၢ်ဘါတၢ်အိၣ်ဆူၣ်အိၣ်ချ့, တကးဒံးဘၣ် ပတံၤနီၢ်မၢၢ်လၢဘၣ်ဆဲးဝဲဒၣ်ခံမိၢ်န့ၣ် စံးလီၤဘၣ်လၢတၢ်ဆါဟံၣ်ဂ့ၤဂ့ၤဘၣ်ဘၣ်လံအဃိ ပစံးဘျုးကစၢ်ယွၤ. ဒ်န့ၣ်အသိးကစၢ်ဧၢ, တနံၤအံၤပစံးဘျုးကစၢ်ယွၤဒိၣ်မး လၢပအိၣ်ဒီးပပုၢ်ဒ့မုၣ်မံသဲလံလၢချုးန့ၣ် နံၤအိၣ်ဖျဲၣ်ဆၢက့ၤ အိၣ်လၢအမဲရကၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ, ဒ်န့ၣ်အသိးပအိၣ်ဒီးပုၢ်ဒ့ခွါသရၣ်အံၣ်စၢၤဝါ လၢအချုးန့ၣ်နံၤအိၣ်ဖျဲၣ်ဆၢက့ၤ, နကဆိၣ်ဂ့ၤအီၤတကးဒံးဘၣ် ပှၤလၢအိၣ်ဖျဲၣ်လၢလါတလါညါအံၤကိးဂၤဒဲး ကဘၣ်ဘျုးဘၣ်ဆိၣ်ဂ့ၤလၢနၤ ပှဲၤအံၤပှဲၤဘါအိၣ်ဆူၣ်အိၣ်ချ့ ဒီးတကးဒံးဘၣ်ကစၢ်သးဘိယွၤဧၢ, ပအိၣ်ဒီးတၢ်အခွဲးလၢလၢပှဲၤပှဲၤ လၢကစၢ်မၤလဲၢ်ထီၣ်န့ၢ်ပဒဲသ့ၣ်တဖၣ် မဲာ်ညါပဘါယွၤန့ၣ် ပှၤလၢသရိာ်စိမိၤအပူၤလီၤ. နၢ်ဟူကစၢ်အကလုၢ်ကထါသ့, ဘၣ်ဆၣ်ခဲအံၤ ပအိၣ်လၢ Zoom meeting အပူၤသ့ၣ်တဖၣ်မ့ၢ်ဂ့ၤ, လၢ Facebook live stream လၢ YouTube သ့ၣ်တဖၣ်မ့ၢ်ဂ့ၤ, လၢသရိာ်စိမိၤအပူၤကိးဂၤဒဲး ပပာ်ဖှိၣ်ဒီးပသးလၢယွၤတဂၤဃီပၢ်တဂၤဃီအမဲာ်ညါသ့န့ၣ် အံၤမ့ၢ်တၢ်အဒိၣ်ကတၢၢ်လၢကစၢ်ယွၤမၤလၢထီၣ်ပှဲၤဒီးကလုၢ်ကထါဒ်ကစၢ်စံးဝဲဒၣ်အသိးလီၤ. ယကလုၢ်ကထါမ့ၢ်တဝးဟီၣ်ခိၣ်ဒီတဘ့ၣ်ဒံးဘၣ်ဒီး ဟီၣ်ခိၣ်အစိၤအံၤတကတၢၢ်ဘၣ်အဃိန့ၣ်, တနံၤအံၤကစၢ်ယွၤမၤတၢ်လီၤ. တနံၤအံၤပဝဲလၢဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ပကစံးထီၣ်ပတြၢၤကစၢ်ယွၤ လၢကစၢ်ယွၤဟ့ၣ်ဒံးပှၤတၢ်အခွဲး လၢပကဘူၣ်ထီၣ်ဘါထီၣ်ဘၣ်ဒံးအီၤတကးဒံးဘၣ် ထိၣ်ကဆှၣ်လီၤဘၣ်ဒံးပသးလၢအမဲာ်ညါ, အးလီၤဘၣ်ပသးလၢကစၢ်အစုပူၤ, ဒိးပၢဒိးဆှၢဘၣ်ပသးလၢနၤ, ဒီးအဒိၣ်ကတၢၢ် အိၣ်ဒံးဒီးတၢ်အခွဲးလၢလၢပှဲၤပှဲၤ လၢလုၢ်ထီၣ်ဘၣ်တၢ်လုၢ်လၢအမ့ၢ်တၢ်လုၢ်နၢမူစီဆှံလၢအဘၣ်ကစၢ်ယွၤအသးအဃိ, တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲလၢအမ့ၢ်ဒၣ်တၢ်ပာ်ထီၣ်ထီသးအံၤ ထုးကွံာ်န့ၢ်ပှၤလၢခရံာ်အမံၤ, တၢ်စၢဃာ်ပှၤဂၤတၢ်ကမၣ်မ့ၢ်အိၣ်ဒီးထုးကွံာ်န့ၢ်ပှၤ, တနံၤညါအံၤတၢ်သးဒ့ဒီလၢမ့ၢ်တၢ်တကၢတကျၢၤသ့ၣ်တဖၣ်မ့ၢ်အိၣ်လၢပပူၤဒီးထုးကွံာ်န့ၢ်ပှၤ, ဒီးတနံၤညါအံၤဘၣ်ကစၢ်ယွၤအသး လၢကစၢ်ယွၤသးစီဆှံကမၤတၢ်မျးကယၤပှဲၤပှဲၤဒ်လဲၣ် လၢပတၢ်ဘါထုကဖၣ်သကိးအံၤန့ၣ်, ပျဲနသးစီဆှံမၤဘၢပသူၣ်ပသးဒီးတကးဒံးဘၣ်ကစၢ်သးဘိယွၤဧၢ, တမ့ၢ်ထဲတၢ်ထုကဖၣ်အဂ့ၢ်ဘၣ်, တနံၤညါအံၤ တၢ်လၢကစၢ်ယွၤသးလီအဒိၣ်ကတၢၢ်လၢပမ့ၢ်ပသးစ့ၢ်ကီးဖဲလၢကစၢ်ယွၤ, ပျဲနသးစီဆှံမၤတၢ်မျးကယၤပှဲၤပှဲၤန့ၣ်တက့ၢ်. ယွၤပစၢ်ဧၢ, ပစံးဘျုးနၤဒိၣ်မး လၢပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ် လၢဃုယွၤလၢဂီၤဂီၤ, ဒီးဒ်ကစၢ်အကလုၢ်ကထါအိၣ်ဒၣ်အသိးလီၤ. ယအဲၣ်ပှၤလၢအအဲၣ်ယၤ, ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤ. အဃိန့ၣ် တနံၤအံၤတၢ်ထံၣ်ဒီးကစၢ်ယွၤအံၤ သုတလဲၤအီၤဒီးတၢ်အဂုၤအဂၤနီတခါတဂ့ၤ. အဂ့ၢ်ဒ်လဲၣ် ကစၢ်သးဘိယွၤဧၢ, ကစၢ်ယွၤမ့ၢ်တၢ်အဂံၢ်ထံး, ကစၢ်ယွၤမ့ၢ်ပတၢ်စံးဆၢ, ကစၢ်ယွၤမ့ၢ်ပတၢ်လၢတၢ်ပှဲၤ, ကစၢ်ယွၤမ့ၢ်ပတၢ်မုၢ်လၢ်. အဒိဒီးကစၢ်သးဘိယွၤဧၢ, နမ့ၢ်တၢ်ဆၢကတီၢ်ကိးကတီၢ်ဒဲးအံၤ နမ့ၢ်ကစၢ်တဂၤလၢအိၣ်ပိာ်မၤစၢၤပဝဲသ့ၣ်တဖၣ်, ဒီးထီဘိကွၢ်ပှၤဒီးမံဒီးတမံခ့ဘၣ်အဃိ ပစံးဘျုးကစၢ်ယွၤဒိၣ်မးလီၤ. နကဆိၣ်ဂ့ၤဘၣ်တနံၤအံၤပှၤမၤသကိးတၢ်သ့ၣ်တဖၣ်, ဖံးဒဲးခွါလၢပလီၢ်ဆ့ၣ်နီၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, မိၢ်လၢဒ့န့ၢ်ပှၤတၢ် နကဆိၣ်ဂ့ၤအီၤ, တကးဒံးဘၣ်ကစၢ်သးဘိယွၤဧၢ, ပအိၣ်စ့ၢ်ကီးပဒ့မၢဖီၣ်န့ၢ်ပှၤစဲးဖီကရၤလီၤကစၢ်လၢထါ ပအိၣ်ဒီးပဒ့လၢဒိးန့ၢ်ပှၤတၢ်အဂီၢ်, ဒီးယွၤအပှၤမုၣ်လၢသရိာ်စိမိၤပူၤသ့ၣ်တဖၣ် ပထံၣ်ဘၣ်အါန့ၢ်တဘိ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကအိၣ်ဆူၣ်အိၣ်ချ့, ကစၢ်သးဘိယွၤဧၢ, တကးဒံးဘၣ်ဆိၣ်ဂ့ၤဘၣ်ပတံၤပယိၤပၢ် ပထံၣ်ဘၣ်အီၤလၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤအါန့ၢ်ဘဲဘဲ နကဆိၣ်ဂ့ၤတၢ်ကူတၢ်ဃါအံၤ ကစၢ်မၤဘျါက့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်စ့ၢ်ကီးလၢ Zoom meeting ပထံၣ်ဘၣ်ဖံဖံဒီကၠံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ပသးခုလၢပထံၣ်ဘၣ်အဝဲ အဝဲစ့ၢ်ကီးသးခုလၢထံၣ်ဘၣ်ပှၤလီၤ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ, ဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤ ဆိၣ်ဂ့ၤတံၤတီဒီးဒူၣ်ဖိထၢဖိလၢဘၣ်ထွဲဒီး တကးဒံးဘၣ်တံၤဒီမုၢ်ပှၤပိာ်မုၣ်ဘါထုကဖၣ်လၢအဂီၢ်လီၤ. ဖံဖံဟ့ၣ်စံ ဒီးဖုပီဒူၣ်ဖိထၢဖိ ပဆၢဂ့ၤအီၤလၢတၢ်ထုကဖၣ်လီၤ. သးပှၢ်လံဘၣ်ဆၣ်သးရ့ဒီးကစၢ်ယွၤမ့ၢ်သုကစၢ်ထီဘိလီၤ. ဆိၣ်ဂ့ၤဒူၣ်ဖိထၢဖိတကးဒံးဘၣ် ပထံၣ်ဘၣ်ဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်လီၤ. နကဆိၣ်ဂ့ၤဘၣ်ဖံ ကစၢ်ဘျုးဖှိၣ်ဃိအိၣ်ဆူၣ်အိၣ်ချ့ ဒုးပျၢတၢ်ဆူးတၢ်ဆါလၢမၤတံာ်တာ် cholesterol တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤ ကသံၣ်ကသီလၢအဝဲသ့ၣ်တဖၣ် ကစၢ်ကမၤဘျါက့ၤ တၢ်ဆူးတၢ်ဆါခဲလၢာ် ဆိၣ်ဂ့ၤဘၣ်ညါမုၢ်လၢထူမိၢ် ဒီးဒူၣ်ဖိထၢဖိကဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ပထံၣ်ဘၣ်ဖံလၢအထူ ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဖံ ဒီးဖုခံဂၤလၢကအိၣ်ဆူၣ်အိၣ်ချ့ မၤလၤကပီၤနၤဆူညါ ကွ့ၢ်ကွ့ၢ်ညါလဲၤသီ ထံၣ်ဘၣ်အီၤလၢတၢ်ဘူၣ်တၢ်ဘါလီၤလီၤ. ပျိာ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤ တကးဒံးဘၣ်ဖံဘဲ ပထံၣ်ဘၣ်လီၤ. ဘါထုကဖၣ် ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးသရၣ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဒိၣ်ကတၢၢ်ဖံ ကစၢ်သးဘိယွၤလၢ သးပှၢ်ဆၢကတီၢ် နကဆိၣ်ဂ့ၤဒီးမၤစၢၤဘၣ်အီၤ မဲာ်ချံတထံၣ်တၢ်ဘၣ် ဟးတသ့ဘၣ် ဘၣ်ဆၣ်ဘါထုကဖၣ်လၢဖိသ့ၣ်တဖၣ် တၢ်အံးထွဲကွၢ်ထွဲကအိၣ်ဆူၣ်အိၣ်ချ့ကသးခု, ဒီးတကးဒံးဘၣ်ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဖံဖရံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိးပထံၣ်ဘၣ်ဖံထူဂ့ၤ ဘူၣ်သကိးဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် ကအိၣ်ဆူၣ်အိၣ်ချ့ ဆိၣ်ဂ့ၤဘၣ်ဖု Reverend စီၤဘီကိးမုၢ်လီၤ. ပထံၣ်ဘၣ်လၢတၢ်ဘူၣ်တၢ်ဘါလီၤလီၤ. စးအိၣ်ဒီးကလ့ၢ်တၢ်ဂံၢ်စၢ်ဘါစၢ်လၢဘၣ်အိကသံၣ်ဆဲးကသံၣ်ဒၣ်လဲာ်အိၣ်လီၤ. ဘၣ်ဆၣ်ဘါထုကဖၣ်ဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ကစၢ်သးဘိယွၤဧၢ, ပဆၢဂ့ၤဆၢဝါသူၣ်က့သးပှၢ်သ့ၣ်တဖၣ် လၢပထံၣ်ဘၣ်အီၤလၢကစၢ်အမဲာ်ညါ လၢ Zoom meeting ပူၤသ့ၣ်တဖၣ်မ့ၢ်ဂ့ၤ, တနီၤလၢ စးသး Facebook Live Stream, တနီၤလၢ YouTube လီၤ. ပထံၣ်ဘၣ်စ့ၢ်ကီး စးသးဝဲအါန့ၢ်နီၢ်လုဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤမိၢ်သးပှၢ်လၢအမ့ၢ်ဖံဒု 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ, ဘါထုကဖၣ်ဖုသးရဘီပၢ် သးအိၣ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကထံၣ်ဘၣ်ဖိလံၤတဖၣ်လဲၤတၢ်မတၤမတၤတီ ဒီးဒိၣ်ကတၢၢ်တၢ်ဂံၢ်တၢ်ဘါလၢအလိၣ်ဒီးကစၢ်ကမၤပှဲၤက့ၤ တကးဒံးဘၣ်ဆိၣ်ဂ့ၤဘၣ်ဖံဆါ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဖုပိာ်မုၣ်လၢမဲာ်ချံတထံၣ်တၢ်စ့ၢ်ကီး နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး တံၤလုၢ်ပှ့ၤဒီးမိၢ်သးပှၢ် ဟ့ၣ်အီၤတၢ်ဂံၢ်တၢ်ဘါ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဖံအမလ့ၣ်ဖံ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ဖံကစၢ်သးဘိယွၤဧၢ, သးန့ၢ်လါဒု 90 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ညါဖီပူၤသ့မိၢ်အမိၢ် အဖံအိၣ် 93 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ကဘၣ်ဆိၣ်လၢနၤ ပထံၣ်ဘၣ်အိၣ်ဆူၣ်အိၣ်ချ့ အဃိကစၢ်ဘျုးလီၤ တၢ်ဘျုးလိၣ်မးဒီးကဆိၣ်ဂ့ၤဘၣ်ဖံ ဆိၣ်ဂ့ၤဘၣ်တၢ်ဝါဖုဖံလၢသးပှၢ် 95 တဂၤ 94 တဂၤ နကဆိၣ်ဂ့ၤအဝဲသ့ၣ်တဖၣ် ဒ်သိးတံၤသကိးဖးလ့မံၤပှၤပိာ်မုၣ် နကဆိၣ်ဂ့ၤအီၤ ဖံစ့ၢ်ကီး 90 ဘျဲၣ်လံ မ့ၢ်မိၢ်တဂၤလၢအဲၣ်ယွၤပျံၤယွၤဒိၣ်မး ထီဘိဒိၣ်ပၢဒိၣ်ဆှၢသးလၢကစၢ်ယွၤလီၤ. အဃိကစၢ်သးဘိယွၤဧၢ, သးလၢအဲၣ်ကစၢ်ယွၤကလီၤဘၣ်လၢဖိလံၤသ့ၣ်တဖၣ်အလိၤ တကးဒံးဘၣ် ကီၢ်ကၠံပၢ် လၢ 90 ဘျဲၣ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ကစၢ်သးဘိယွၤဧၢ, ပထံၣ်ဘၣ်ဖုဖိကစီၤပၤ 86 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ် ဆံးက့အံၤတၢ်ဆါဆါလၢမၤတံာ်တာ် ကစၢ်ကမၤဘျါက့ၤ ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ဒီးပအိၣ်ဒီးဖံမ့ၢ်ရံ 80 ဘျဲၣ်လံ ကစၢ်အဝဲစ့ၢ်ကီး သုးထီၣ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤ ဒ်သိးယွၤပကစၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီး Auntie မုၢ်မုၢ် Auntie Mary သ့ၣ်တဖၣ် နကဆိၣ်ဂ့ၤအီၤ ကစၢ်သးတနီၤ 70 ဘျဲၣ် တနီၤ 80 ဘျဲၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ညါသရၣ်မုၣ်အ့ဆၢ ဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤအီၤ အဝဲစံးဆၢသူၣ်ဆၢတၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးညါမုၢ်မိၢ် လၢတၢ်ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ အဝဲမ့ၢ်မိၢ်တဂၤလၢထီဘိဘိၣ်ဘံဖိသ့ၣ်တဖၣ်လၢတၢ်ထုကဖၣ်အသိးန့ၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖုတယီဘီ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ကလံၤမၤတံာ်တာ်အီၤခဲလီၤ. အဃိကစၢ်ဘါထုကဖၣ် ကစၢ်ကမၤဘျါက့ၤ တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးပတံၤသရၣ်ဒိၣ်စၢ်မူ ဘါထုကဖၣ်လၢအဂီၢ် အသုးတၢ်ဆူးတၢ်ဆါလၢမၤတံာ်တာ်အီၤလၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤသီထီၣ်က့ၤဒ်ဝဲဒၣ်ဆၢမုၢ်လၢ်ဝဲဒၣ်အသိး ဒီးကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးညါဆၢအိၣ်ဖီမုၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ်ကစၢ်ဧၢ တနံၤအံၤပအိၣ်ဒီးမးဆၢအိၣ်ဖီလၢကအုၣ်သးလၢဂီၤခီတၢ်ဘူၣ်တၢ်ဘါဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးလၢကစၢ်ယွၤဆိၣ်ဂ့ၤအီၤ ကစၢ်ဒုးဒိၣ်ထီၣ်ထီထီၣ်တၢ်အိၣ်မူလၢနီၢ်သးတဖၣ်အဃိ နကဆိၣ်ဂ့ၤဝဲသ့ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် DKG ပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤကစၢ်အခုၣ်အမိၢ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤပအိၣ်ဒီး ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး သရၣ်မုၣ်ထံမူအမိၢ်သးပှၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဘၣ်ဖံပလဲစ့မိၢ် ဖံဖဲထူ နကဆိၣ်ဂ့ၤအီၤဖုစီၤရ့ၣ်လၢအိၣ်ဒီးပသိၣ်တၢ်ဆူးတၢ်ဆါ အိၣ်စ့ၢ်ကီးဒီးဖုစီၤရ့ၣ်အသီတဂၤ လၢအိၣ်ကဒုဒီးပဝဲသ့ၣ်တဖၣ်လၢအသး 90 ဘျဲၣ်လံ ခီၣ်ကၢ်ကစၢ်ကမၤဘျါက့ၤ ဒီးတကးဒံးဘၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤကအိၣ်ဆူၣ်အိၣ်ချ့ တကးဒံးဘၣ်ပအိၣ်ဒီးပဖုလၢဟဲကွဲးမဲာ်ချံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်သးဘိယွၤဖံအ့ဖြ့ၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ် ပတံၤစၣ်ဒံၣ်လၢကလံၤမၤတံာ်တာ်အီၤ ဆိၣ်ဂ့ၤမၤဘျါက့ၤအီၤ ကစၢ်သးဖိခွါလၢအံးထွဲကွၢ်ထွဲအီၤ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အၣ်ဒံၣ်အါၡါလီၤ အိၣ်လၢလီၢ်မူခိၣ်လၢအနံၣ်လံ ကစၢ်သးဘၣ်အိၣ်အီၣ်တၢ်လၢပာ်လီၤ ခီဖျိကလံၤမၤတံာ်တာ်အဃိ မိၢ်တဂၤအံၤမ့ၢ်တဘျီခါ မိၢ်လုၢ်ဒိၣ်ပှ့ၤဒိၣ်လၢဒိၣ်ပှ့ၤဒိၣ်ဆှၢတၢ်ဒီး ရၤလီၤသးခုကစီၣ်ဒိၣ်မးလီၤခံ ကစၢ်ကလံၤမၤတံာ်တာ် ကစၢ်ကမၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဝၤလၢအံးထွဲကွၢ်ထွဲအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တၢ်အဲၣ်ဖိအမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ပတံၤ လၢအမ့ၢ်ဖုကျိာ်တစ့ပၢ်လီၤ. ကစၢ်သးနဘါထုကဖၣ်ဖုအဂီၢ်လီၤ. ကစၢ်ဟးတသ့အိၣ်လၢနံၣ်တဖၣ်န့ၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိဘၣ်မံနီၤလၢလီၢ်မူခိၣ်အဃိန့ၣ် တုၤဖျဲးစ့ၢ်ကီးတၢ်ဆူးတၢ်ဆါလၢမ့ၢ်ဘဲးစိတၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. ပအိၣ်ဒီးဖံဖ့ ပနၢ်ဟူလၢအခ့ဘဲးစိဘၣ်အပျီ ဘါထုကဖၣ်လၢအဝဲဒၣ်ကစၢ်ကမၤဘျါက့ၤ တကးဒံးဘၣ်ဆိၣ်အၣ်ဒံၣ်စဲလ့ၣ် ဘါထုကဖၣ်လၢဖံစဲလ့ၣ်အဂီၢ်လီၤ. ကစၢ်သးဘိယွၤဧၢ အဝဲစ့ၢ်ကီးတနီၤသးဂ့ၤဒံးဘၣ်အဃိ ဘါထုကဖၣ်လၢအဝဲဒၣ်အဂီၢ်လီၤ. ဆိၣ်မၤနီၢ်ဖိ အတခွါမုၣ်လၢအိၣ်ဒီး ICU အဒၢးတဂၤစ့ၢ်ကီး ဘါထုကဖၣ်လၢနီၢ်ထီၣ်က့ၤသးကန့ၢ်ဂ့ၤဘၣ်ဘၣ် ဟးထီၣ်က့ၤလီၤက့ၤကသ့ ဘါထုကဖၣ်လၢပၢ်သရၣ်ဒိၣ်ဆၣ်မုၢ်ထီၣ်အဂီၢ်လီၤ. ကစၢ်သးပနၢ်ဟူဘၣ်လၢအဝဲဒၣ်ဘၣ်တြီသုးထီဘိလီၤ ဒီးကစၢ်တၢ်ဘၣ်လီၤဘၣ်စးတအိၣ်ဒံးဘၣ် အဃိကစၢ်သးဘိယွၤဧၢ မ့ၢ်ကစၢ်ဖိခွါတဂၤလၢလုၢ်ထီၣ်တ့ၢ်လံသးအသိး နကဆိၣ်ဂ့ၤပၢ်သရၣ်ဒိၣ်ဆၣ်မုၢ်ထီၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးမၤဘျါက့ၤတၢ်ဆူးတၢ်ဆါ ခီဖျိပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢသးပှၢ်ဆၢကတီၢ်ဒီး ပဆၢဂ့ၤဝဲသ့ၣ်တဖၣ်ဒီးဘါထုကဖၣ်လီၤ. ကစၢ်သးဝဲကထံၣ်ဘၣ်အဖိလံၤသ့ၣ်တဖၣ် လဲၤတၢ်တၢ်မ့ၢ်တၢ်တီတကးဒံးဘၣ် ဘါထုကဖၣ်စ့ၢ်ကီးလၢပတံၤ LY နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်လၢပအိၣ်စ့ၢ်ကီးဒီး ကစၢ်သးဖံခူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဖံဖီဂ့ၤ 80 ဘျဲၣ်မး ကလံၤမၤတံာ်တာ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဝဲစ့ၢ်ကီးတံၤပုၢ်ကဲးပၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိးလၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖိလံၤသ့ၣ်တဖၣ်လၢဘၣ်ထွဲဒီးလၢအိၣ်လၢထံဂၤကီၢ်ဂၤကိးဂၤဒဲး နကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢသူၣ်က့သးပှၢ်သ့ၣ်တဖၣ် ကစၢ်သးဘိယွၤ နကဆိၣ်ဂ့ၤဝဲသ့ၣ်တဖၣ်လၢလီၢ်ကျဲသနာ်ကီဒဲး ကဘၣ်ဆူလၢနမၤဖိလံၤအပၢ် မၤထူဖီဒိၣ်အပၢ် ဒီးပူၤတ့တအိၣ်ဖုဖံသ့ၣ်တဖၣ်လၢနၤကလံၤထီၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ထံလုၢ်မီၢ်လၢကသးဃံဆါ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်တီလုၢ်ထူဖံလၢအိၣ်ဒီးစုခုၣ်ခီၣ်ခုၣ် ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် ညါစၢ်တဖီအမိၢ်လၢအိၣ်ဒီးတၢ်သးအံၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဒ်န့ၣ်အသိး ကစၢ်သးဘိယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတုၤအိၣ်ဒီးတံၤအဲၣ်ခုၣ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤအမဲာ်ဆါတခါအံၤ ကစၢ်ကမၤဘျါက့ၤ ကစၢ်တံၤသကိးဖးလ့လၢအိၣ်ဒီးတၢ်သးအံၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ် ကစၢ်သးဘိယွၤဧၢ ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ကစၢ်နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး နကဟ့ၣ်အီၤတၢ်ဂံၢ်တၢ်ဘါ တဂီၤညါ ပနၢ်ဟူစ့ၢ်ကီးပတံၤသရၣ်စဲဘျဲၣ် အဝဲဒၣ်ဘၣ်ဆူးဘၣ်ဆါလီၤ. ကစၢ်သးဝဲ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိလၢမ့ၢ်ကစၢ်ဖိခွါလၢမၤတၢ်သးခုကစီၣ်တၢ်ဖံးတၢ်မၤလီၤ. အဃိကစၢ်သးဝဲမၤဘျါက့ၤတၢ်ဆူးတၢ်ဆါ ဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ ဒီးကမၤလၤကပီၤတၢ်ဒ်မ့ၢ်ပှၤကွၢ်သိတဂၤအသိး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အံးထွဲကွၢ်ထွဲပၢဆှၢအီၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးပသရၣ်မုၣ်ဆၣ်လါမုၣ် ဒီးပတံၤသရၣ်စလဲနၢၣ်သ့ၣ်တဖၣ်လၢအတၢ်လဲၤထီၣ်လၢယိၤကီၢ် လၢဘၣ်လဲၤသုးကျဲၤတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးဒူၣ်ဖိထၢဖိတၢ်ဘၣ်လီၤဘၣ်စးအဃိန့ၣ် ဆၢဂ့ၤဆၢဝါအီၤသ့ၣ်တၢ်လဲၤတၢ်က့ၤခဲလၢာ် ကစၢ်ကဆိၣ်ဂ့ၤအီၤဒီးလဲၤကတုၤဂ့ၤဘၣ်သုးကျဲၤဘၣ်တၢ်ဂ့ၤဘၣ်ဘၣ် ဒီးဟဲက့ၤတုၤဂ့ၤဘၣ်ဘၣ်အမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပစံးဘျုးနၤဒိၣ်မး လၢပအိၣ်ဒီးခွဲးယာ်လၢပကအးလီၤဘၣ် ကစၢ်ဖိမုၣ်ဖိခွါသူၣ်က့သးပှၢ်သ့ၣ်တဖၣ်လၢတၢ်ထုကဖၣ်ဒ်ကစၢ်ဒီးတၢ်အၢၣ်လီၤ လၢအစံးပှၤအိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အဃိန့ၣ် တနံၤအံၤပဆၢဂ့ၤဘၣ်သူၣ်က့သးပှၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢအသးပှၢ်မ့ၢ်ဂ့ၤ, ကစၢ်သးဘိယွၤဧၢ လၢအိၣ်လၢလီၢ်မံခိၣ်သ့ၣ်တဖၣ်မ့ၢ်ဂ့ၤ ဘါထုကဖၣ် ဒီးကအိၣ်ဆူၣ်ချ့ဒီးထံၣ်ဘၣ်အဖိအလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီကသ့ကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤညါအံၤ သးအိၣ်ဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးယၤသံးတုာ်ကွ့သ့ၣ်တဖၣ်လီၤ. ကစၢ်သးဘိယွၤ ပဝဲသ့ၣ်တဖၣ် ပကဘါထုကဖၣ်လီၤ. ဘၣ်ဆၣ်လၢပစိကမီၤဒ်တၢ်ဘျုးမၤတအိၣ်ဘၣ်, ဘၣ်ဆၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤဘါထုကဖၣ်အဃိဒီး ကစၢ်ဖိမုၣ်ဖိခွါသ့ၣ်တဖၣ်ကဘျါက့ၤလီၤ. တမ့ၢ်လၢပဃိဘၣ်, လၢယွၤအလၤကပီၤလီၤ. ဒီပုၢ်ဝဲၢ်သ့ၣ်တဖၣ် ခီဖျိလၢခဲအံၤတၢ်စူၤဒီးတကးဒံးဘၣ် ခီဖျိလၢယၤသံးတုာ်ကွ့ ဖိသၣ်တနီၤလၢသွံလိာ်တုာ်ကွ့အဃိန့ၣ် ဘါထုကဖၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ် ပုၢ်ဒ့မနီၣ်ရ့, ပုၢ်ဒ့မုၣ်ပူၤ, ပုၢ်ဒ့မါပစီ, ဒီးတကးဒံးဘၣ် တီကလုာ်ထူအမိၢ်, နကဆိၣ်ဂ့ၤဘၣ်နီၢ်ဝီဝါ, ဒီးတကးဒံးဘၣ် ကစၢ်သးဘိယွၤဧၢ, ဘါထုကဖၣ်လၢကၠီကၠီဒိၣ်သ့ၣ်တဖၣ် ခိၣ်ဆူၣ်ချ့ထီၣ်က့ၤဂ့ၤဘၣ်ဘၣ်, ဒ်သိးကစၢ်သးဘိယွၤဧၢ ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပုၢ်ဒ့မုၣ် လၢအမ့ၢ်ဆဲးကပြုၢ်, တကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးဖိဆံးသ့ၣ်တဖၣ်လၢအအိၣ်ကဒုဒီးပဝဲသ့ၣ်တဖၣ် ခီဖျိလၢယၤသံးတုာ်ကွ့သ့ၣ်တဖၣ်အဃိ ကစၢ်သးဘိယွၤ တနီၤဘၣ်ဆဲးကသံၣ်ဒၣ်လဲာ်လီၤ. နကဆိၣ်ဂ့ၤဝဲသ့ၣ်တဖၣ် ဒီးမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့, တနီၤလၢတၢ်ဆါဟံၣ်, တနီၤလၢဟံၣ်လၢဃီ, နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ခိၣ်ဆူၣ်ချ့က့ၤ ဂ့ၤဂ့ၤဘၣ်ဘၣ် ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, သးအိၣ်ဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲ လၢတၢ်အိၣ်သးအခံလီၤ. ကစၢ်တဂီၤညါ ပနၢ်ဟူဘၣ်လၢလၢၢ်ဒိၣ်ခရံာ်တၢ်အိၣ်ဖှိၣ် အဝဲသ့ၣ်တဖၣ်မၤသကိးတၢ်ဒီးပှၤလီၤ. ဘၣ်ဆၣ်ကစၢ်ဧၢ, ပမ့ၢ်ကွၢ်လၢအဝဲသ့ၣ်အိၣ်န့ၣ် မ့ၣ်အူတဟဲအိၣ်လၢနွံလါဃိးလါလံ. ဒီးတကးဒံးဘၣ်ကစၢ်ဧၢ, ပနၢ်ဟူဘၣ်လၢစ့တၢးဒၣ်လဲာ်စ့တအိၣ်နီတဘ့ၣ်လၢအဝဲကထုးဒီးတၢ်မၤစၢၤတၢ်မၤဘူၣ်အီၤဘၣ်. ဒ်န့ၣ်အသိးလၢကျးသ့ၣ်တဖၣ်အိၣ်တ့ၢ်ဒၣ်ကျးလီၤ, တၢ်မနုၤမးကဆါတၢ်ပှ့ၤတအိၣ်ဘၣ်အဃိ အဂ့ၢ်ဒ်လဲၣ်, တၢ်လဲၤထီၣ်က့ၤလီၤဘၣ်တၢ်ပတုာ်အီၤယံာ်လံ. ဘၣ်ဆၣ်ပထံၣ်ဘၣ်လၢအဝဲသ့ၣ်တဖၣ်အိၣ်ဆူၣ်အိၣ်ချ့ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်အကလုၢ်ကထါကဲဒ် ဒုးသ့ၣ်နီၣ်ပှၤလၢဘၣ်ရ့ဒီးကစၢ်ယွၤကဲဒ်အဃိန့ၣ်, စးထီၣ်လၢကစၢ်သးဘိယွၤ ပကီၢ်ဆီထံထံကျိမုၢ်ထီၣ်တကပၤမ့ၢ်ဂ့ၤ, လၢကီၢ်ကယၤကီၢ်မ့ၢ်ဂ့ၤ, လၢကခ့ၣ်ကီၢ်ဆၢကီၢ်, ဒီးတကးဒံးဘၣ်ကစၢ်သးလၢကီၢ်ချၢလုၢ်ထူၣ်, ဒီးတကးဒံးဘၣ်ကစၢ်သးလၢတီအူကပိာ်ကပၤတၢ်လီၢ်သ့ၣ်တဖၣ်, လၢကစၢ်သးဘိယွၤအိၣ်ဒီးဝဲလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးသုးဒုးသံၣ်သ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲသ့ၣ်တဖၣ်, တကးဒံးဘၣ်ကစၢ်သးဝဲတၢ်လီၢ်အါတီၤခဲအံၤထံကီၢ်တဘ့ၣ်ဒ် ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ်အံၤလီၤ. ဘၣ်ဆၣ်ကစၢ်သးဘိယွၤဧၢ, ပသ့ၣ်ညါဝဲဒၣ်လၢကစၢ်ယွၤဒုးတလဲၤသဒၣ်ကစၢ်ဖိမုၣ်ဖိခွါသ့ၣ်တဖၣ်ဘၣ်, အိၣ်ဒၣ်တခါလီၤ ပသုတလဲၤသဒၣ်ကစၢ်ယွၤတဂ့ၤလီၤ. ကစၢ်သးအိၣ်ဆိၣ်မၤစၢၤခဲ တနီၤဘၣ်ကွၢ်ဆၢၣ်ထံဒိၣ်ခိၣ်ယွၤ, တနီၤဘၣ်ကွၢ်ဆၢၣ်ဒီးကစၢ်လၢ်ဒီးတၢ်လီၤပျံၤလီၤဖုးတၢ်ဘၣ်ယိၣ်သ့ၣ်တဖၣ်အိၣ်ဝဲဒၣ်လီၤ. အဃိကစၢ်ဘါထုကဖၣ်လီၤ. န့ဆၢၣ်မ့ၢ်တၢ်တခါလၢကစၢ်ဘၣ်သန့ၤသးလၢအီၤလီၤ. အဃိကစၢ်သးအိၣ်က့ၤတၢ်စူၤ, ဒီးတကးဒံးဘၣ်ထံဒိၣ်ဒီးကစၢ်လၢ်အဃိန့ၣ် ပဒီပုၢ်ဝဲၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲသ့ၣ်တဖၣ်စ့ၢ်ကီး ဘါထုကဖၣ်လီၤ. ဒီးပဘၣ်မၤစၢၤအဝဲသ့ၣ်တဖၣ်ဒ်လဲၣ်, တမ့ၢ်ထဲတၢ်ထုကဖၣ်ဘၣ်, တၢ်လၢပမၤစၢၤအီၤသ့စ့ၢ်ကီး ဒုးမၤပှၤဒီးအဒိၣ်ကတၢၢ် ကစၢ်သးဘိယွၤဧၢ, ကစၢ်ယွၤတၢ်ပာ်မူပှၤလၢဟီၣ်ခိၣ်တဘ့ၣ်အံၤန့ၣ် ယွၤအလၤကပီၤကအိၣ်ဖျါထီၣ်စ့ၢ်ကီးလၢသနၢၣ်ခိၣ်သနၢၣ်လၢတၢ်မၤသကိးတၢ်အဃိ မၤစၢၤဘၣ်န့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအကဒုဒီးပဝဲသ့ၣ်တဖၣ်လီၤ. ကစၢ်ဒူၣ်ဖိထၢဖိသ့ၣ်တဖၣ်အံၤ တမ့ၢ်စ့ၢ်ကီးလၢပဝဲသ့ၣ်တဖၣ် ပသ့ၣ်ညါလီၤပသးလၢအပူၤကွံာ်ဘၣ်, ဘၣ်ဆၣ်ကစၢ်သးဘိယွၤဧၢ, ပသ့ၣ်ညါလၢပဘၣ်မၤအါထီၣ်ကစၢ်ယွၤတၢ်ဖံးတၢ်မၤအဃိ ကစၢ်ယွၤဆှၢလီၤန့ၢ်ပှၤ ပပှၤတမှံၤသ့ၣ်တဖၣ်လီၤ. ပဝဲဒၣ်ပထံၣ်ဒၣ်မ့ၢ်ဒၣ်ကစၢ်ယွၤတၢ်ဆှၢလီၤ. အဃိအဝဲသ့ၣ်တဖၣ်ဟဲအိၣ်စ့ၢ်ကီးတဘျီဘျီ ကစၢ်သးဝဲကသူၣ်လီၤဘှံးသးလီၤဘှါဒီးကသးကတံာ်တာ်ကအိၣ်စ့ၢ်ကီးလီၤ. အဂ့ၢ်ဒ်လဲၣ် တမ့ၢ်ဟံၣ်တမ့ၢ်ဃီဘၣ်ဆၣ်ကစၢ်ဧၢ, ပကပာ်လၢမ့ၢ်ဒၣ်ကစၢ်တၢ်ရ့လိာ်မုာ်လိာ်လၢကစၢ်ယွၤဆှၢပှၤဒီးဘူၣ်သကိးဘါသကိးလၢတၢ်သူၣ်ဖှံသးညီ မၤလၤကပီၤသကိးကစၢ်လၢသူၣ်ဒီဖျၢၣ်သးဒီဖျၢၣ်လၢပတၢ်ထံၣ်လိာ်ရ့လိာ်ပသး တုၤဆၢကတီၢ်ဘၣ်ကစၢ်ယွၤဃၣ်က့ၤစံယိၣ်ကတၢ်ကဲကုၢ်သ့လီၤ. အဃိကစၢ်ယွၤဧၢ, တုၤဆၢကတီၢ်ဘၣ်လၢဘၣ်က့ၤဒီးကမ့ၢ်ပှၤသ့ၣ်တဖၣ်လၢမၤန့ၢ်ကစၢ်ယွၤလၢပအိၣ်ကိးဂၤဒဲး, ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢအဝဲသ့ၣ်တဖၣ် ကစၢ်သးဘိယွၤဧၢ, ဒူၣ်ဖိထၢဖိတနီၤလၢအိၣ်တ့ၢ်လၢသဝီဒ်မ့ၢ်ဒၣ်ဟံၣ်ခိၣ်သ့ၣ်တဖၣ်, ဒီးပှၤလၢအမၤတၢ်သ့သ့ၣ်တဖၣ် ဒ်ကစၢ်နကဆိၣ်ဂ့ၤသ့ၣ်တဖၣ် ကအိၣ်ဆူၣ်အိၣ်ချ့ ဒီးတနီၤဒ်ထူစံးကွၢ်ကၢန့ၢ်အဃိပသးခုလီၤ. အဃိကစၢ်သးဘါထုကဖၣ်လီၤ. နကအိးထီၣ်တၢ်ဆိၣ်ဂ့ၤကျဲတဘိဘိစ့ၢ်ကီး ပဒီပုၢ်ဝဲၢ်လၢဘၣ်အိၣ်လၢပှၢ်ပူၤသ့ၣ်တဖၣ်မ့ၢ်ဂ့ၤ, ဒီးတနီၤလဲၤတုၤလၢဒဲကဝီၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤကျါ ပထံၣ်ဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ် ပာ်စ့ၢ်ကီးလီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး နကစူးကါအဝဲသ့ၣ် ယွၤလၤကပီၤကအိၣ်ဖျါထီၣ်ပအိၣ်စ့ၢ်ကီး ပဒီပုၢ်ဝဲၢ်လၢမၤတၢ်သးခုကစီၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤအီၤ, ကစၢ်သရၣ်သရၣ်မုၣ်လၢမၤတၢ်သးခုကစီၣ်သ့ၣ်တဖၣ်စ့ၢ်ကီး ပထံၣ်ဘၣ်ခီဖျိလၢတၢ်အိၣ်သးတၢ်တဂၢၢ်တကျၢၤအဃိန့ၣ် တၢ်မၢလီၤသ့ၣ်တဖၣ် တနီၤနီၤကစၢ်ဘၣ်သုးလီၢ်သုးကျဲတၢ်အိၣ်ဖှိၣ်တဖု ဘၣ်သုးလီၢ်သုးကျဲတၢ်အိၣ်ဖှိၣ်သရၣ်သ့ၣ်တဖၣ် တၢ်ပိာ်ပှၤကွၢ်သိသ့ၣ်တဖၣ် ကစၢ်သးဘိယွၤဧၢ, ကဘၣ်ဖံးထီၣ်ဖီၣ်ထီၣ်တၢ်မၤအသီ လၢတၢ်အိၣ်သးဒံးအဃိန့ၣ် နကဟ့ၣ်အဝဲသ့ၣ်တဖၣ်တၢ်ကူၣ်သ့ ဒီးကစၢ်သးဘိယွၤတၢ်ဘၣ်ထွဲဒီးပှၤကိးဂၤဒဲး, နကဟ့ၣ်အီၤတၢ်စိတၢ်ကမီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပှၤမၤသးခုကစီၣ်ကိးဂၤဒဲး နကဆိၣ်ဂ့ၤအီၤ ဆိၣ်ဂ့ၤဒီးပှၤလၢမၤပဒိၣ်တၢ်ဖံးတၢ်မၤ, လၢမၤ NGO တၢ်ဖံးတၢ်မၤ, company တၢ်ဖံးတၢ်မၤ, တနီၤကစၢ်ခူၣ်လၢ်မၤတကး, တနီၤခူၣ်ထူခူၣ်လၢ်, တနီၤကစၢ်လဲၤဖံးလၢ်မၤထံဆၢကီၢ်ဆၢ, တနီၤလဲၤဖံးလၢ်မၤထံအါကီၢ်, တနီၤမၤမ့ၢ်ပှၤလၢအမၤစံးမၤဝဲ, တနီၤမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤ, တနီၤမၤသ့ၣ်ပှၢ်ကဆီတၢ်ဖံးတၢ်မၤလီၤ. ကစၢ်သးဘိဆၢဂ့ၤဘၣ် လီၤဆီဒၣ်တၢ်ပဒီပုၢ်ဝဲၢ်ခွါ ပတံၤသးဂ့ၤလၢအဝဲဒၣ်ကဆီသိလီၤဒီးဟါမၢ်လၢအနွံအံၤန့ၣ် ပကွၢ်ထီၣ်တၢ်သးကညီၤဆူနၤလီၤ. ပတနၢ်ဟူတၢ်ကစီၣ် မ့မ့ၢ်ဟဲက့ၤတုၤလံဒီး အဝဲသ့ၣ်ထဲတဲပှၤ ပတသ့ၣ်ညါကီးဘၣ် ဘၣ်ဆၣ်ပနာ်သပှၢ်ကတၢၢ် ပကစၢ်ယွၤန့ၣ်အိၣ်ဒီးတၢ်သ့တၢ်လၢာ်လၢလၢပှဲၤပှဲၤ လၢကဒုးထံၣ်က့ၤအဝဲသ့ၣ်တဖၣ်ကဆီလၢအဟါမၢ်အံၤ ဒီးကထံၣ်က့ၤအဂ့ၤဘၣ်တကးဒံးဘၣ် ပဒီပုၢ်ဝဲၢ်သ့ၣ်တဖၣ် လၢတနံၤအံၤကဘၣ်စးထီၣ်တၢ်ဖံးတၢ်မၤသ့ၣ်တဖၣ် လၢကဆီတၢ်ဖံးတၢ်မၤသ့ၣ်တဖၣ် တနီၤဘၣ်ပှ့ၤကဆီ နကဆိၣ်ဂ့ၤအဝဲသ့ၣ် ဒီးတနီၤကစၢ်သးဘိယွၤဘၣ်လဲၤလၢသိလ့ၣ် တနီၤလၢ chainsaw တနီၤလၢကစၢ်သးဘိယွၤဧၢ တၢ်မၤသကိးတၢ်ပှဲၤခွါခိၣ်သ့စဲးဒီးပှၤသ့ၣ်တဖၣ် လဲၤထီၣ်လၢကမၤတၢ်လီၤ. ဘၣ်ဆၣ်လဲၤအိၣ်ဘၣ်လၢတၢ်ဘၣ်ကီဘၣ်ခဲကဝီၤအဃိန့ၣ် ကခ့ထံတမၤဘၣ်ဒံးတၢ်ဘၣ် ဘၣ်ထံးဖးလၢအဝဲသ့ၣ်တဖၣ်အဂီၢ်စ့ၢ်ကီးဒ်န့ၣ်အသိး ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးပှၤမၤတၢ်သ့ၣ်တဖၣ် ကစၢ်သးဘိယွၤကမ့ၢ်ပှၤလၢအပာ်ဒိၣ်နၢ်ဒုးလၢတၢ်ဆူးတၢ်ဆါခဲ တၢ်ဆူးတၢ်ဆါတကဆၢဘၣ်အိၣ်လၢပှၤယီၢ်တကဆၢအဃိ ဒုးလၢတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ကစၢ်သးဘိယွၤအိၣ်ဒီးဒုးလၢတၢ်တလံၣ်တလဲၢ် တၢ်ဘၣ်ဒိဘၣ်ထံးဒီး company လၢအမၤသကိးတၢ်ဒီးသ့ၣ်တဖၣ် ကအိၣ်ဒီးတၢ်သူၣ်တီသးရၤ ဒီးအဝဲသ့ၣ်ကမၤသကိးဘၣ်တၢ်တုၤဆၢကတီၢ်ဘၣ် ဒီးကဒိးန့ၢ်အဘူးအလဲ ဒီးတုၤဟဲက့ၤဒီးကစၢ်ကဒိးဟဲက့ၤဘၣ်ဒီး ဘူးလဲလၢကြၢးဒိးန့ၢ်ဝဲဒၣ်ဒီး ဒ့ၣ်ကိၣ်ကမၣ်အီၤသုတထီၣ်တဂ့ၤအီၤ မၤစၢၤဘၣ်န့ၣ်တက့ၢ်. ဆၣ်ဖိကီၢ်ဖိသ့ၣ်တဖၣ်ကအိၣ်ဆူၣ်အိၣ်ချ့ ဒီးကစၢ်သးဘိဆၢဂ့ၤဆၢဝါပှၤမၤလၢသ့ၣ်ဝၣ်သ့ၣ်တဖၣ် တနံၤအံၤဒ်အါတက့ၢ်ကမ့ၢ်လၢယိၤကီၢ်တပၤ ဒီးတနီၤလၢတနံၤသးအံၤသ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါအကျါ တဂီၤညါအံၤ ပသ့ၣ်ညါလၢပတံၤသရၣ်နီၢ်မၢၢ်စံၣ်လီၤလၢတၢ်ဆါဟံၣ် ခီဖျိလၢဘၣ်ဆဲး chemo ဒီးတကးဒံးဘၣ်ခဲအံၤဒ်ကစၢ်စံၣ်လီၤလံဘၣ်ဆၣ် အဝဲဘၣ်တြီ chemo ဒ်ကအိၣ်ဒံးလီၤ. အဃိဘၣ်ထုကဖၣ်ဒီးစံးဘျုးက့ၤကစၢ်ယွၤလၢတံၤသရၣ်အဂီၢ် တကးဒံးဘၣ်ပအိၣ်ဒီးဖံမ့ၢ်လၢဘၣ်ကွၢ်ဆၢၣ်မဲာ်နါဒ့ cancer နကဆိၣ်ဂ့ၤဘၣ်ခုၣ်ထူမူလၢဘၣ်ကွၢ်ဆၢၣ်မဲာ်ကီၢ်ယူၢ် cancer ဘၣ်ထုကဖၣ်လၢပသရၣ်မုၣ်အဲၣ်သီထူဝဲဆဲး chemo ပှဲၤလံဃိးဖျၢၣ် နကဆိၣ်ဂ့ၤဒီးမၤစၢၤသရၣ် ကစၢ်သးဘိစ့ၢ်ကီး ပုၢ်ဒ့မုၣ်ဆၢန့ၣ်စ့ဒ်န့ၣ်အသိး ဘၣ်ထုကဖၣ်စ့ၢ်ကီး ပဒီပုၢ်ဝဲၢ်လါမ့ၤဆၢလၢအဝဲသ့ၣ်ဘၣ်ကွၢ်ဆၢၣ် breast cancer ဘၣ်ထုကဖၣ်ကစၢ်ကမၤဘျါက့ၤ ပအိၣ်စ့ၢ်ကီးဒီးကစၢ်သးဘိယွၤဧၢ ပပုၢ်ဒ့မုၣ်လၢအမ့ၢ်ခုၣ်ခုၣ်စ့ လၢအဝဲဒၣ်အိၣ်ဒီးခိၣ်နူာ် cancer လီၤ. ကစၢ်သးခိၣ်နူာ်ပူၤအိၣ်ဒီးအစံးဖးဒိၣ်တဖျၢၣ်တုၤဒၣ်မဲာ်ချံတၢ်လၢတထံၣ်တၢ်ဂ့ၤဘၣ်. အဃိကစၢ်အဝဲဒၣ်ကကူစါက့ၤသးလၢကစၢ်တၢ်စိတၢ်ကမီၤလီၤ. အဃိဘၣ်ထုကဖၣ်လီၤ. အိၣ်ဒီးက့ၤတၢ်ဆိၣ်ဂ့ၤကျဲလၢဖိမုၣ်တဂၤအံၤအဂီၢ် ဘၣ်ထုကဖၣ်တံၤသရၣ် ယိၤဟၣ် ယိၤစဲးဝါအဂီၢ်မ့ၢ်ဂ့ၤ, ပအိၣ်ဒီးပတံၤသရၣ်ဒိၣ်တံၤမသ့းအဂီၢ်မ့ၢ်ဂ့ၤ, ဘၣ်ထုကဖၣ်စ့ၢ်ကီးလၢကစၢ်သးဘိယွၤဧၢ ပအိၣ်စ့ၢ်ကီးဒီးပတံၤလၢအမ့ၢ်ကနိယွၤ အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးကလံၤမ့ၢ်ဂ့ၤ အသူၣ်မ့ၢ်ဂ့ၤ ကစၢ်တၢ်ဆူးတၢ်ဆါတခါအံၤအဆၢပနီၣ်အိၣ်လီၤ. ဘၣ်ဆၣ်ဘၣ်ထုကဖၣ်လၢကစၢ်ကမၤဘျါက့ၤဒီးကစၢ်ကဟ့ၣ်က့ၤဒူၣ်ဖိထၢဖိလၢအထွဲကွၢ်ထွဲအီၤ ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးပုၢ်ဒ့ခွါလၢအမ့ၢ်အဲၣ်ထူတီ ဘၣ်တြီသုတလီၢ်လီၢ်လီၤ. ဘၣ်ထုကဖၣ်လၢခရံာ်ကသွံၣ်ကသ့စီဒီးမၤဘျါက့ၤတၢ်ဆူးတၢ်ဆါခဲလၢာ် ပအိၣ်ဒီးဖိမုၣ်ဆံးဆံးလၢဘၣ်တြီသုမ့ၢ်ဂ့ၤ ဖိမုၣ်ဆၢန့ၣ်သးမူဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်သးနကစၢ်ဆၢန့ၣ်ဘျုးဖီ အဝဲဒၣ်ကစၢ်အဘျုးအိၣ်တလိၣ်သီလၢသုဘၣ်အဃိ ပစံးဘျုးကစၢ်ဒိၣ်မးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးဂီၤခါခိၣ်အူမးလါပှဲၤဖီသ့ၣ်တဖၣ် လၢဘၣ်အူ cancer ကသံၣ်သီတကးဒံးဘၣ် နကဆိၣ်ဂ့ၤမၤတၢ်ယိၤသရၣ်ဒိၣ်ထံမူဖိမုၣ်သဒါ ဒ်န့ၣ်အသိးကစၢ်သရၣ်မုၣ်အ့ဖ့းန့စၢ် ပထံၣ်ဘၣ်ကီမီၤလၢဘူၣ်သကိးဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဘၣ်မၤပစီထံလၢဘၣ်ကွၢ်ဆၢၣ်မဲာ်အူမးကံ cancer နကဆိၣ်ဂ့ၤအီၤ ကစၢ်သးဘိယွၤဧၢ, ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒီး အၣ်ထံၣ်အရီတီလီၤ. ဘၣ်ထုကဖၣ်လၢအဝဲဒၣ်အဂီၢ်လီၤလီၤဆီဆီ ပနၢ်ဟူလၢအဝဲဒၣ်သွံၣ်ကျိၤတဘိပဲာ်အံၤဒီးတကးဒံးဘၣ် ကဟ့ၣ်တၢ်ဘှံးသးထီဘိလီၤအဃိ ဘၣ်ထုကဖၣ်လၢအဝဲဒၣ်အဂီၢ်လၢကစၢ်ကမၤဘျါက့ၤအီၤ ဟ့ၣ်က့ၤအီၤတၢ်စိတၢ်ကမီၤအိၣ်ဆူၣ်အိၣ်ချ့ ဒီးဒိၣ်ကတၢၢ်ကစၢ်သးဘိယွၤဧၢ, တၢ်ဆူးတၢ်ဆါသ့ၣ်တဖၣ်အံၤလၢမၤတံာ်တာ်အီၤဒီးကသံၣ်ကသီသ့ၣ်တဖၣ် တၢ်ဘၣ်လိာ်ဖိးမံလိာ်သးကမၤသးဒိၣ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤအီၤ ဒ်န့ၣ်အသိး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤမၤဘျါက့ၤတၢ်ဆူးတၢ်ဆါဒီးဖိလၢအံးထွဲကွၢ်ထွဲအီၤခဲလၢာ်ခဲဆ့သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီး ညါပအိၣ်စ့ၢ်ကီးဒီးပ သရၣ်လုၢ်ဒိၣ်အဝဲၢ်မုၣ်လၢကစၢ်သးဘၣ်ဆဲးဝဲဒၣ် chemo စ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ဘၣ်တြီဒၣ် chemo နကဆိၣ်ဂ့ၤအီၤ တကးဒံးဘၣ် ကစၢ်သးဘၣ်ကးသး နကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပသ့ၣ်ညါပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် ပမၤစၢၤတသ့ဘၣ်. အါတက့ၢ်ဒၣ်လဲာ်လၢမဲာ်ညါ ပမ့ၢ်ဘါထုကဖၣ်လၢပှၤဘၣ် cancer အဂီၢ် ပသူၣ်ဒၣ်လဲာ်ကနီၣ် သးဒၣ်လဲာ်ကနီၣ်လီၤ. အဂ့ၢ်ဒ်လဲၣ် ကစၢ်သးဘိယွၤဧၢ တနံၤညါအံၤ တၢ်ဆါတခါအံၤန့ၣ် အိၣ်ဒၣ်ဘၣ်ဆဲးဆဲး chemo ဒီးလၢခံကတၢၢ်ဒီး ခိၣ်သးဃံလီၤထဲလီၤထဲဒီး လၢခံသံလီၤ. ဘၣ်ဆၣ်ကစၢ်သးဘိယွၤ တနံၤအံၤ ပကစၢ်ယွၤလၢပသန့ၤပသးလၢအီၤန့ၣ် တမ့ၢ်ပှၤအသံသ့ၣ်တဖၣ်အကစၢ်ဘၣ်, မ့ၢ်ပှၤအမူသ့ၣ်တဖၣ်အကစၢ်အဃိန့ၣ် တနံၤအံၤကစၢ်ယွၤဧၢ, တၢ်နာ်လၢနဆၢထံၣ်ဘၣ်လၢပဝဲသ့ၣ်တဖၣ်ပပူၤကစၢ်ဧၢ, နကထံၣ်ဘၣ်ဒီးမံတအိၣ်ထီၣ်ဘးန့ၣ် ဒုးထီထီၣ်ပတၢ်အိၣ်မူဒီးပျဲနသးစီဆှံမၤတၢ်မျးကယၤပှဲၤပှဲၤလၢကစၢ်ဖိမုၣ်ခွါလၢဘၣ်ကွၢ်ဆၢၣ် cancer ကိးဂၤဒဲး ကစၢ်ကမၤဘျါက့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်န့ၣ် ကလံၤတၢ်မၤတံာ်တာ်အီၤန့ၣ်လီၤ. ပအိၣ်ဒီးပတံၤသကိးဖးဝ့ၢ်ဖိ, ကလံၤမၤတံာ်တာ်အိၣ်လၢ 4 နံၣ်လံ, ဘၣ်ဆၣ်ပထံၣ်ဘၣ်လၢအဝဲဒၣ်ဒုးတၢ်ဂ့ၤထီၣ်ဂ့ၤထီၣ် မၤသးကဆှီဒီးခိၣ်သးခုလီၤ. မါလၢအံးထွဲကွၢ်ထွဲ ဖိလၢအံးထွဲကွၢ်ထွဲ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီးလၢအါန့ၢ်ပံပံလၢဘၣ်ကွၢ်ဆၢၣ်ကလံၤတၢ်မၤတံာ်တာ် ဒ်န့ၣ်အသိးပအိၣ်စ့ၢ်ကီးဒီးတခိၣ်လိာ်အမိၢ် လၢဘၣ်ကွၢ်ဆၢၣ်ဒီး ကစၢ်သးဘိယွၤဧၢ, ကလံၤတၢ်မၤတံာ်တာ်ပနာ်လီၤ. မုၢ်တနံၤဟးထီၣ်က့ၤလီၤက့ၤသ့လီၤ. ကစၢ်ဆိၣ်ဂ့ၤမၤစၢၤမၤဖီနၢမူ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်သးဘိယွၤမၤဘီလ့ၣ် ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးကစၢ်သးဘိဒီးခွါခဲကဲ နကဆိၣ်ဂ့ၤအီၤ ဆိၣ်ဂ့ၤဒီးပုၢ်ဒ့ခွါစၢ်လီၤလး ကစၢ်ဧၢ, အဝဲဒ်ကမ့ၢ်ကလံၤဘၣ် ခီတခီဧၢ, မၤဘျၢတန့ၢ်စးထီၣ်ဖဲန့ၣ်ဒီးဟးတသ့လီၤ. အဃိဘါထုကဖၣ်လၢကစၢ်ဖိခွါတဂၤအံၤအဂီၢ် မိၢ်လၢအံးထွဲကွၢ်ထွဲ နကဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါ ပအိၣ်ဒီးဖိခွါ Bradley ကစၢ်သးဘိထံၣ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤဒီးမၤဘျါက့ၤတၢ်ဆူးတၢ်ဆါ ထူၣ်ပျၢ်ခံသွဲသ့ၣ်တဖၣ်ခဲလၢာ်လၢဟးတသ့ဘၣ်အံၤ လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤတၢ်လီၤလး ဆိၣ်ဂ့ၤဘၣ်ပုၢ်ဒ့ခွါ ဖိခွါဒါလီၤတံၢ်လၢကစၢ်သးဘိယွၤဧၢ, အိၣ်မူယၤဘၣ်ဟးတသ့အံၤန့ၣ် လၢပှၤနစၢ်ဖိယ့ၣ်ၡူးခရံာ် ကစၢ်မၤဘျါက့ၤအီၤဒီးအဒိၣ်ကတၢၢ် အဝဲဒၣ်ဆူးတၢ်ဆါသ့ၣ်တဖၣ်ခဲလၢာ် လီၤမၢ်ကွံာ်ဒီးတနံၤအံၤ ကစၢ်အသးအုးသးကဖျါထီၣ်နီၢ်နီၢ်ကသ့အီၤ မၤစၢၤဘၣ်န့ၣ်တက့ၢ်. တမ့ၢ်လၢပဃိဘၣ်လၢယွၤအလၤကပီၤအဂီၢ်လီၤ. ကစၢ်ယွၤမၤတၢ်ခဲလၢာ်အံၤ အိၣ်ဒီးအခီပညီသ့ၣ်တဖၣ်လၢပနၢ်တပၢၢ်ဘၣ်ဆၣ် ပနာ်ကစၢ်ကမၤတၢ်သပှၢ်ပှၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ, က့ၢ်ဂီၤဂံၢ်စၢ်သ့ၣ်တဖၣ် ပအိၣ်ဒီးဖိခွါထံကီၢ်ဖျီၣ်စိလၢအခီၣ်က့ၢ်ဂံၢ်ဘါစၢ် ကစၢ်ကမၤပှဲၤက့ၤ ဆိၣ်ဂ့ၤဘၣ် Isaac သီပၢ်မူတက့ၢ် တၢ်အဲၣ်တၢ်ဘါခီဖျိသးလၢနၤ ဆိၣ်ဂ့ၤဘၣ်ပုၢ်ဒ့မုၣ်ဆၢနံၤသးမူ လၢအိၣ်ဒီးသွံၣ်ဝါအါအံၤ ဘါထုကဖၣ်လၢကအိၣ်ဆူၣ်ချ့ ဒ်န့ၣ်အသိးဖိမုၣ်ကဘျၣ်ဖဲ ညါကဘျၣ်ဖဲဖိမုၣ်လၢအမ့ၢ်ဒၣ်ဖိမုၣ်တလံနၤဖိ ကစၢ်သးနကဆိၣ်ဂ့ၤမၤဘျါက့ၤအဝဲဒၣ်ဘၣ်အိၣ်ဒံးဒၣ်ထံလၢအကပၤလီၤ. နကဆိၣ်ဂ့ၤအီၤနက့ၤတၢ်အဲၣ်တၢ်ဘါ ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးဖိမုၣ်ထံနံၤစိ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤ ကစၢ်သးဘိယွၤဧၢ, ကစၢ်က့ၤက့ၤတၢ်အဲၣ်တၢ်ဘါဟးထီၣ်က့ၤလီၤက့ၤကသ့ ဖိခွါစီၤဒါ နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ဒ်န့ၣ်အသိးပအိၣ်ဒီးပဒီပုၢ်ဝဲၢ်မ့ၢ်ထူလၢဘၣ်ကွၢ်ဆၢၣ်ပိာ်မုၣ်တၢ်ဆူးတၢ်ဆါ ပအိၣ်ဒီးပဒီပုၢ်ဝဲၢ်နီၢ်ဖီလၢအိၣ်ဒီးသးတၢ်ဂံၢ်စၢ်ဘါစၢ် ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပအိၣ်စ့ၢ်ကီးဒီး ပမၤဒဲညါထူမုၢ်ဂၤလၢအမဲာ်ညါအစ့ နက့ၤတၢ်အဲၣ်တၢ်ဘါခီဖျိသးလၢနၤတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်ဒုး အါမံၤအါမံၤလီၤ. ဘၣ်ဆၣ်ဒ်အံၤလၢပှၤနစၢ်ဖိယ့ၣ်ၡူးခရံာ် ကဘျါက့ၤခဲလၢာ်ခဲဆ့တမံၤဃီန့ၣ် ပသ့ၣ်ညါဝဲဒၣ် လၢပကစၢ်အိၣ်ဒီးတၢ်အၢၣ်လီၤလၢ ဘၣ်ပာ်ထီၣ်ပတၢ်အူတၢ်ယိာ်ဒီး အဝဲမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤလၢ ကစၢ်သးပျၢ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီး မၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိန့ၣ် တနံၤအံၤပအိၣ်ဘၣ်လၢကစၢ်ယွၤအမဲာ်ညါအံၤ ပသးလၢဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် လီၤဆီသရၣ်မုၣ်စၢ်လါမုၢ်အဝဲၢ်မုၣ်မ့ၢ်မၤဘီသ့ၣ်တဖၣ်မ့ၢ်ဂ့ၤ လၢအိၣ်ဒီးဆူတခီလၢဟူးတန့ၢ် ဒ်သိးညါစၢ်ရူ နကမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အီၤ ဒ်သိးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ဒီပုၢ်ဝဲၢ်လၢဘၣ်ကွၢ်ဆၢၣ်ကလံၤတၢ်ဂံၢ်စၢ်ဘါစၢ် ဘၣ်ဆဲးကသံၣ်အီသံးသ့ၣ်တဖၣ် ဘါထုကဖၣ်လီၤ. ဖုသရၣ်ဒိၣ်ပၢပထီမ့ၢ်အါန့ၢ်ရီတီသ့ၣ်တဖၣ် နကဆိၣ်ဂ့ၤအီၤ ဒ်န့ၣ်အသိးဘါထုကဖၣ်စ့ၢ်ကီး လၢပအိၣ်ဒီးတံၤသရၣ်ဖု Reverend စီၤဘီ တံၤသရၣ်ဒိၣ်စိ နကဟ့ၣ်အီၤတၢ်အဲၣ်တၢ်ဘါ ဒ်လုၢ်ထီၣ်တ့ၢ်လံသးလၢနၤအသိး ကဘၣ်ဆိၣ်လၢထံပီပီ တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ညါဝါစၢ်အဂီၢ် အဝဲသ့ၣ်တဖၣ်ဘၣ်အိၣ်ကလံၤကသံၣ်ကသီလီၤ. ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢဘၣ်သ့ကလံၤသ့ၣ်တဖၣ်လီၤ. ကစၢ်သးနကဆိၣ်ဂ့ၤမၤစၢၤ ပုၢ်ဒ့မုၣ်ဆံးစၢ်ဖီမၠါနီၢ်အဲၣ် ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တံၤသကိးမူဒံး တံၤသကိးဒံကိၣ်သ့ၣ်တဖၣ် ဘါထုကဖၣ်စ့ၢ်ကီး ပိာ်ခွါကိၣ်ဆူၣ် အဝဲဒၣ်ဘၣ်သ့ကလံၤတနွံခံဘျီညါလီၤ. ဘါထုကဖၣ်လၢအဝဲဒၣ်အဂီၢ် တကးဒံးဘၣ်ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိပုၢ်ဒ့မုၣ်လ့ဒံၣ်အကလံၤပူၤလၢာ်အိၣ် ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ် သဘှံးခဲလၢာ်ခဲဆ့ ဒ်န့ၣ်အသိး မၠါဘံၣ်လၢအကလံၤပူၤလၢာ်အိၣ် ဘါထုကဖၣ်လၢအဂီၢ်လီၤ. ဃုာ်ဒီးပှၤမုၢ်ဆၢခုၣ် လၢကလံၤပူၤမ့ၢ် သဒံပူၤမ့ၢ် လၢာ်အိၣ် ကစၢ်ကမၤဘျါက့ၤတကးဒံးဘၣ် ပတံၤအ့ၣ်စတၢ်စ့ပၤ နကဆိၣ်ဂ့ၤအီၤဆိၣ်ဂ့ၤဘၣ် တကူမးဖိပၢ်လၢအိၣ်လီၤကလံၤတၢ်ဂံၢ်စၢ်ဘါစၢ် ဒ်န့ၣ်အသိးကစၢ်သးဘိနကဆိၣ်ဂ့ၤဒီးမၤစၢၤ ဒီပုၢ်ဝဲၢ်ဂ့ၤန့ၢ်ဖီ ဒီပုၢ်ဝဲၢ်ထူဂ့ၤသ့ၣ်တဖၣ်လၢဘၣ်လဲကလံၤဒၣ်လဲာ်အိၣ်လီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ဒ်န့ၣ်အသိးကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်ခဲလၢာ် တနံၤအံၤပအးလီၤလၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤန့ၢ်အီၤ ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤအသီ ဒီပုၢ်ဝဲၢ်တနီၤအိၣ်ဒီးကလံၤတခီပၤလီၤ. နကဆိၣ်ဂ့ၤဝဲသ့ၣ်တဖၣ် မၤဘျါက့ၤဝဲသ့ၣ်တဖၣ် ယွၤတၢ်ဆိကမိၣ်ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤညါဖီပသ့ၣ်မိၢ် နကဟ့ၣ်အီၤတၢ်အဲၣ်တၢ်ဘါခီဖျိသးနၤတကးဒံးဘၣ် ကစၢ်သးဘိယွၤ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢ ကလံၤပူၤလၢအအိၣ်သ့ၣ်တဖၣ်အံၤ လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ ဆိမၤတၢ်မျၢ်ပှဲၤမူ ဘါထုကဖၣ်လၢအဂီၢ်လီၤ. အကဲအံၤသ့ၣ်တဖၣ်လၢအအိၣ်လၢအပူၤ ကစၢ်ကမၤဘျါက့ၤခဲလၢာ်ခဲဆ့ဒီး မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီးသရၣ်မုၣ်နၤၡ့မုၣ် ဘါသကိးတၢ်ဒီးပှၤကိးမုၢ်အီၤလီၤ. အဝဲအိၣ်ဒီးကစၢ်သးဘိယွၤဧၢ, အိၣ်ဒီးလီသွံကၠီကၠ့ ဘါထုကဖၣ်လၢအဂီၢ် ပဝဲၢ်ခွါကိးအီကစတံ ကစၢ်သးနကဆိၣ်ဂ့ၤအီၤ ဆိၣ်ဂ့ၤဘၣ်သရၣ်အဲၣ်ဝါ ဒီးဒ်န့ၣ်အသိးသရၣ်ဟ့ၣ်သါအမံၤပှၤပိာ်မုၣ် နကဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်တံၤသကိးဘံၣ်ထူ အဝဲဒၣ်အိၣ်ဒီးသဲစံၣ်ဖိ ဘါထုကဖၣ်ကစၢ်ကမၤဘျါက့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ယံာ်ဘျါလံဘဲနၤ သွံလံဘဲနၤသ့ၣ်တဖၣ်လီၤ. ဘါထုကဖၣ်လၢ ပဒ့မုၣ်သ့ၣ်တၢ်ဆူၣ်လၢဘၣ်ကွၢ်ဆၢၣ်မဲာ်ဒီး ယံာ်ဘျါလံဘဲနၤ ကစၢ်ကမၤဘျါက့ၤ ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖိမုၣ်နီၢ်ဆါယဲ ဘၣ်ကွၢ်ဆၢၣ်မဲာ်စ့ၢ်ကီး ယံာ်ဘျါလံဘဲနၤလီၤ. ဘါထုကဖၣ်စ့ၢ်ကီးလၢ ဒီပုၢ်ဝဲၢ်လၢအိၣ်ဒီးသွံလံဘဲနၤ သရၣ်အံစဲဝါ သရၣ်မုၣ်ရိၣ်စံသ့ ဒ်န့ၣ်အသိး ဒီပုၢ်ဝဲၢ်မုၣ်လါဂီၤစ့လၢဘၣ်ကွၢ်ဆၢၣ်လံဘဲနၤ တၢ်ဆူးတၢ်ဆါတကးဒံးဘၣ် ပအိၣ်ဒီး အ့ၣ်ဒြ့လံလၢအမဲာ်ညါမိၢ်ဖိဒိၣ်မုၣ်လၢအဝဲဒၣ်ဘၣ်ကွၢ်ဆၢၣ်မဲာ် လံဘဲနၤတၢ်ဆူးတၢ်ဆါဒီးတကးအိၣ်ဟူးအိၣ်သးအဃိ ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤစ့ၢ်ကီး ပဒ့မုၣ်ဆၢဂ့ၤဝါ ဘါသကိးတၢ်ဒီးပှၤလီၤ. ပဆၢဂ့ၤအီၤလၢတၢ်ထုကဖၣ်လီၤ. အဝဲတၢ်ဆူးတၢ်ဆါလဲၤပျးသး တၢ်ဆါဟံၣ်လၢာ်လံ ဘၣ်ဆၣ်တၢ်ဆါတဖျါဘၣ် ဘၣ်ဆၣ်တၢ်ထီၣ်တခါမ့ၢ်ထီၣ်ဒီးသဘံၣ်သးလီၤ. အဃိဘါထုကဖၣ်လၢအဝဲဒၣ်လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ဧၢ အဝဲဘါသကိးတၢ်ဒီးပှၤခံလီၤ. မ့မ့ၢ်လၢတၢ်ဂံၢ်စၢ်ဘါစၢ်လၢတြီကစၢ်တၢ်ဆိၣ်ဂ့ၤအိၣ် ကစၢ်တြူာ်ကွံာ်န့ၣ် မ့ၢ်ပတၢ်ဂံၢ်စၢ်ဘါစၢ်အိၣ် တြူာ်ကွံာ်န့ၣ် ပတၢ်ဂံၢ်စၢ်ဘါစၢ်ခဲလၢာ် ဒီးကစၢ်ယွၤလၤကပီၤကအိၣ်ထီၣ်လၢကစၢ်အဖိမုၣ်တဂၤအံၤ ခီဖျိလၢကစၢ်ဆိကမိၣ်ထိးဘၣ်အီၤဒီးလီၤဘၣ်လၢအလိၤစ့ၢ်ကီးန့ၣ်တက့ၢ်. ဒီပုၢ်ဝဲၢ်ခွါဝ့လံ ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ထီၣ်တၢ်ဆူးတၢ်ဆါလၢအမၤတံာ်တာ်စ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်တၢ်သးအံၣ်တၢ်ဆူးတၢ်ဆါသ့ၣ်တဖၣ်လီၤ. ပနၢ်ဟူလၢပသရၣ်အိၣ်မူအဝဲဒၣ်အိၣ်ဒီးတၢ်သးအံၣ်တၢ်ဆူးတၢ်ဆါ ခ့ဘၣ်ထီၣ်တၢ်လၢတၢ်ဆါဟံၣ် ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤစ့ၢ်ကီးဒံး တံၤသကိးဖးလ့တကးဒံးဘၣ် ပအိၣ်စ့ၢ်ကီးမၤအဲၣ်မူ ညါစၢ်တဖီအမိၢ်သ့ၣ်တဖၣ် ဘၣ်ကွၢ်ဆၢၣ်တၢ်သးအံၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤခဲလၢာ်ခဲဆ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်အံၤ တနံၤအံၤကအိၣ်အကမျိုးမျိုးဒ်လၢကဟဲဒ်လီၤ ဘၣ်ဆၣ်တနံၤအံၤတၢ်စံးဆၢအိၣ်ဒၣ်တမျိုးလီၤ. လၢပှၤနစၢ်ဖိယ့ၣ်ၡူးခရံာ်မံၤ ဘျါက့ၤခဲလၢာ်ခဲဆ့လံ အဂ့ၢ်ဒ်လဲၣ် ကစၢ်စံးပှၤ လၢယမၤန့ၢ်သုတၢ်ခဲလၢာ်ဝံၤလံအဃိန့ၣ်လီၤ. ကစၢ်သးဘိယွၤပအိၣ်စ့ၢ်ကီးဒီပုၢ်ဝဲၢ်သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသ့ၣ်တဖၣ်အါဒံအါဂၤလီၤ. ဘၣ်ဆၣ်ကစၢ်သးဝဲတၢ်သ့ၣ်တဖၣ်ဒ်ပ control သ့ အဃိပစံးဘျုးကစၢ်ယွၤလၢကတဲာ်ကတီၤန့ၢ်တၢ်ဆိၣ်ဂ့ၤအဃိန့ၣ်လီၤ. ဆိၣ်ဂ့ၤဘၣ်ပတံၤသရၣ်ဒိၣ်ပနါဒိၣ် နကဆိၣ်ဂ့ၤသရၣ်မုၣ်ဒိၣ်မ့ၢ်ဂ့ၤ ဘါထုကဖၣ်လၢသရၣ်မုၣ်ဖဲစ့ဝဲဒၣ်စ့ၢ်ကီး အိၣ်ဒီးစံးဆၢသူၣ်ဆၢတကးဒံးဘၣ် ကစၢ်သရၣ်မုၣ်ဖီလူလူ ဘါထုကဖၣ်လၢအဂီၢ်လီၤ. ပအိၣ်စ့ၢ်ကီးညါမိၢ်လၢဘါသကိးတၢ်ဒီးအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ညါမိၢ်ထူထူဒီမါဝၤခံဂၤလၢာ် အိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပတံၤကလၢ်ထုကဖၣ်ဒီမါဝၤခံဂၤလၢာ် လၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ပအိၣ်စ့ၢ်ကီးဒီး ကစၢ်သးဘိယွၤ ညါအဲၣ်ထူ ညါမဲာ်ယဲၢ် ညါစံလၤဟဲမိၢ် ညါထူမိၢ်သ့ၣ်တဖၣ် ဘါထုကဖၣ်လၢကစၢ်သးဝဲကတဲာ်ကတီၤန့ၢ်တၢ်ဆိၣ်ဂ့ၤ ဒီးကစၢ်သးဝဲအိးထီၣ်န့ၢ်တၢ်ဆိၣ်ဂ့ၤကျဲလၢအဝဲသ့ၣ်အဂီၢ် ဒီးကစၢ်သးမၤဘျါက့ၤတၢ်ဆူးတၢ်ဆါ ဆိၣ်ဂ့ၤဘၣ်စ့ၢ်ကီးဒ် Caroline မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်လၢကစၢ်ကမၤဘျါက့ၤ Miriam ဖိမိၢ်လၢအိၣ်ဒီးစံးဆၢသူၣ်ဆၢ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ဒ်န့ၣ်အသိး ကစၢ်သးဝဲနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်ဒီးညါစံးဘၣ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤပတံၤန့ၣ်ရူ ကစၢ်သးဝဲနကမၤဘျါက့ၤစံးဆၢသူၣ်ဆၢ ပတံၤသကိးသးဝးဒီးမၤအဲၣ်စ့ဒူၣ်ဖိထၢနကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးမၤကဘျၣ်ဖဲမၤလ့ၤပတံၤညါစၢ်ယွၤအဲၣ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ကစၢ်သးနကစၢ်ဖုမၤမၤလၢအိၣ်ဒီးသွံၣ်တိတၢ်ဆူးတၢ်ဆါ ကစၢ်ကမၤဘျါက့ၤ ဒ်န့ၣ်အသိး ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးဖံဖံခါရံၣ်ဖိမ့ၢ်ဂ့ၤ ကစၢ်ဖံမုၣ်မူအါသ့ၣ်တဖၣ် နကဆိၣ်ဂ့ၤနက့ၤအီၤတၢ်အံၤတၢ်ဘါ ခီဖျိသးလၢနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤ လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤ ဆိၣ်ထံတဝါလံပၢ် နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဟဲခီဖျိသးလၢနၤ ဆိၣ်မၤမုၢ်ထူအဝၤသးဘိလၢအိၣ်ဒီးယံာ်ဖျ့မ့ၢ်ဂ့ၤ သွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ စံၣ်လီၤဒုတၢ်ဆါအံၤ ဘၣ်ဆၣ်ဘၣ်ကတီၤသးထီဘိလီၤ နကဆိၣ်ဂ့ၤအီၤ ဆိၣ်ဘၣ်ညါဃံလၤအဝၤလၢဘၣ်ကွၢ်ဆၢၣ်မဲာ်ဒီးယံာ်ဖျ့န့ၣ် တၢ်ဆူးတၢ်ဆါ ကစၢ်ကမၤဘျါက့ၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးသရၣ်မုၣ်ဒါလၢဘၣ်ကွၢ်ဆၢၣ်ထံဘၣ်တၢ်ဆူးတၢ်ဆါအံၤ လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤအီၤ တံၤဖိကူလၢအိၣ်ဒီးခီၣ်လံာ်ခိၣ်ဆါ ကစၢ်ကမၤဘျါက့ၤအီၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤအိၣ်ညါစီၤန့ၣ်သီမိၢ် ညါန့ၣ်သးထူမိၢ်သ့ၣ်တဖၣ်လၢခီၣ်လံာ်ခိၣ်ဆါအံၤ ကစၢ်ကမၤဘျါက့ၤအီၤ ခီဖျိပှၤနစၢ်ဖိယ့ၣ်ၡူးခရံာ်မံၤ ဒ်သိးကစၢ်သးဘိယွၤဧၢ ပဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢ လၢကစၢ်ခီၣ်ထံးမဲာ်ညါ လၢဘၣ်တၢ်စၢဃာ်အီၤလၢသံအိၣ်ဂၤအိၣ် လၢတၢ်တၤကျိၣ်တၤစ့ ဒီးတကးဒံးဘၣ်တနီၤ ကစၢ်သးဘိယွၤဧၢ လၢတၢ်လုၢ်ဘၣ်အသးဒီးမူဖဲအသးသ့ၣ်တဖၣ် အဃိဘါထုကဖၣ်လၢကစၢ်ဖိမုၣ်ခွါသူၣ်စၢ်သးဘီၣ်သ့ၣ်တဖၣ် ပလုၢ်ထီၣ်လၢကစၢ်အမဲာ်ညါလီၤ. ကဘၣ်ဆိၣ်လၢနၤ ဒီးကစၢ်အစိကမီၤကမၤတၢ်လၢအပူၤ မျးကယၤပှဲၤပှဲၤကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပစံးဘျုးနၤဒိၣ်မးလၢနမ့ၢ်ပကစၢ် ဒ ဒီးထီဘိတမ့ၢ်ကစၢ်တဂၤလၢအိၣ်ပိာ်မၤစၢၤပဝဲသ့ၣ်တဖၣ်အဃိန့ၣ်, ကစၢ်ဧၢ, ပအိၣ်ဒီးကစၢ်အဖိမုၣ်သ့ၣ်တဖၣ်လၢအိၣ်ဒီးဟုးသးသ့ၣ်တဖၣ် ဒ်မ့ၢ်ပသရၣ်မူၡံအါ, ပသရၣ်မုၣ်ပဒ့မုၣ်စိၤစိၤသ့, ဒ်သရၣ်မုၣ် Esther စ့, သရၣ်မုၣ် Blessing တိ, သရၣ်မုၣ် Gina စ့သ့ၣ်တဖၣ်, နဆိၣ်ဂ့ၤပဒီပုၢ်ဝဲၢ်မုၣ် December ဖီ ဒီးတကးဒံးဘၣ် ကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပဒ့မုၣ်ခိၣ်မုၣ်ဖီဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်မုၣ်ဖီထူဝါဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်မုၣ်ဖျါလီၤအဲၣ်ဂီၢ်မ့ၢ်ဂ့ၤ, နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး တံၤဆၢကတီၢ်ဘၣ် ကဆံးစၢ်ဘၣ်ဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. ပဒီးမိၢ်ဖိဆံးသ့ၣ်တဖၣ် နကဆိၣ်ဂ့ၤဝဲသ့ၣ် နုၢ်ထံကထွါဂ့ၤဂ့ၤဘၣ်ဘၣ်, ဒီးကအိၣ်ဆူၣ်အိၣ်ချ့ဘၣ်ဘျုးဘၣ်ဆိၣ်လၢနၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် နခရံာ်တၢ်အိၣ်ဖှိၣ်တဖုလီၤ. ပအိၣ်ဒီးပဒီပုၢ်ဝဲၢ်လၢမၤသကိးတၢ်သ့ၣ်တဖၣ်လီၤ. တမ့ၢ်ထဲထံလီၢ်ကီၢ်ပူၤဘၣ်, တမ့ၢ်ထဲပှၤတဂၤခံဂၤ တနီၤနီၤလၢခရံာ်တၢ်အိၣ်ဖှိၣ်လၢမၤသကိးတၢ်ဒီးပှၤအိၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤကစၢ်ဖိမုၣ်ခွါသ့ၣ်တဖၣ် လၢဘူၣ်သကိးဘါသကိးတၢ်သ့ၣ်တဖၣ်အကျါ တနီၤကစၢ်သးမ့ၢ်ပှၤသ့ၣ်တဖၣ်လၢကစၢ်ကတဲာ်ကတီၤလၢအမ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်သူၣ်အိၣ်သးအိၣ်ဒီးဆီလီၤတၢ်မၤစၢၤဆီၣ်ထွဲလၢပဒီပုၢ်ဝဲၢ်လၢဘၣ်သုးလီၢ်သုးကျဲသ့ၣ်တဖၣ်, ဒီးဘၣ်ဟဲအိၣ်ကဒုဖှံသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးတနီၤနီၤလၢစံးဆၢပူနီၢ်တၢ်သးဆိ တနီၤလၢလဲဆိကတၢၢ်သ့ၣ်တဖၣ်လၢဆှၢလီၤတၢ်မၤမၤတီၢ်ကိးဂၤဒဲးကဘၣ်ဆိၣ်လၢနၤ, ဒီးပသ့ၣ်ညါလီၤ ကစၢ်မၤသကိးဘၣ်တၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဃိ ကစၢ်နကဆိၣ်ဂ့ၤဝဲသ့ၣ်တၢ်ဖံးတၢ်မၤ စံးထံၣ်န့ၢ်တၢ်ဖံးတၢ်မၤကဘၣ်ဆိၣ်လၢနၤ, ပဝဲလၢမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်ယွၤလၢလီၢ်ကျဲသနၢၣ်ဒၣ်လၢကစၢ်ယွၤ သုပှၤသိး သုတမ့ၢ်ပှၤသ့ၣ်တဖၣ်လၢမၤတၢ်လၢမူဒါဒီးတၢ်ဖျါလၢခိတဂ့ၤ, ဒီးသုတမ့ၢ်စ့ၢ်ကီးတၢ်မၢဆူၣ်အဃိပမၤတဂ့ၤ, မ့ၢ်တခီပကမ့ၢ်လၢတၢ်သ့ၣ်ညါဆၢက့ၤကစၢ်ယွၤအနီၢ်နီၢ် ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်မၤဂ့ၤကတၢၢ်, ဒီးအဒိၣ်ကတၢၢ် ကစၢ်သးပှဲၤယွၤအလၤကပီၤကအိၣ်ဖျါလၢတဂၤဒီးတဂၤတၢ်ဘၣ်ထွဲလိာ်သး, ဒီးတကးဒံးဘၣ်တနံၤအံၤကစၢ်အကလုၢ်ကထါသ့ၣ်တဖၣ်လၢကသီၣ်ထီၣ် ကစၢ်ဧၢ ကမ့ၢ်တၢ်လၢကစၢ်အိးထီၣ်က့ၤပသးအမဲာ်နီၢ်နီၢ်, တနံၤအံၤ ကစၢ်တၢ်အုၣ်သးသ့ၣ်တဖၣ်မ့ၢ်ဂ့ၤ ဒီးတၢ်ဘူၣ်ထီၣ်ဘါထီၣ်တကတီၢ်ဂ့ၤတကတီၢ်ဂ့ၤ ကစၢ်ဧၢ ယွၤအလၤကပီၤကအိၣ်ဖျါထီၣ်က့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးမၤထံမၤသကိးကိးဂၤဒဲးလၢဘါထုကဖၣ်ဆိၣ်ဂ့ၤဆၢဝါ ပှၤလၢတၢ်ထုကဖၣ်ဒီးကဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးပဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်ဖိခွါ Jordan ဖိ ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဘၣ်ဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မးလၢတနံၤအံၤ ပအိၣ်ဒီးတၢ်ခွဲးလၢပကွၢ်ဒီးသးကညီၤဆူညါဒီးဃ့သဘံၣ်ညါထီၣ်တၢ်လၢကစၢ်သးဘိဒီးဘါထုကဖၣ်လီၤတၢ်အဂၤပမၤတသ့ဘၣ်, ဒီးပတၢ်အဂၤပမၤမ့ၢ်သ့ဒီးဒုးမၤစ့ၢ်ကီးပှၤပကမၤဂ့ၤကတၢၢ်. ကစၢ်သးဘိယွၤဧၢ တၢ်လၢပမၤတသ့ဒ်ပအးလီၤလၢကစၢ်ဆူခဲလၢာ်ခဲဆ့လၢအထံကီၢ်တဘ့ၣ်အံၤ, ကစၢ်သးဘိယွၤဧၢ ဘါထုကဖၣ်လၢတနံၤအံၤ ပှၤကလုာ်ပှၤကညီကမ့ၢ်ပှၤလၢအထိၣ်ကဆှၣ်လီၤက့ၤသးလၢသးတဖျၢၣ်ဃီဒီးအိၣ်ဃူအိၣ်ဖိးက့ၤဘၣ်လီၤက့ၤဒီးကစၢ်ဒီး ကညီဖိကဒိၣ်စိက့ၤလၢတၢ်သ့ၣ်ညါထူသ့ၣ်ညါယွၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤခရံာ်တၢ်အိၣ်ဖှိၣ်သ့ၣ်တဖၣ်လၢကစၢ်ကလုၢ်ကထါကသီၣ်ထီၣ်ကိးဖဲဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးတၢ်မၢလီၤလၢဘၣ်ထွဲဒီးပဝဲသ့ၣ်တဖၣ်ဒ်အခ့ဒံးဘၣ်သုးလီၢ်သုးကျဲလီၤ. ဘါထုကဖၣ်လၢသရၣ်သရၣ်မုၣ်သ့ၣ်တဖၣ်လၢအဟ့ၣ်လီၤသးကိးဒ်နီၢ်ဂၤဒဲးအဂီၢ်, ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်တနံၤအံၤပဝဲလၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီကိးဒ်နီၢ်ဂၤဒဲး နကဆိၣ်ဂ့ၤမၤစၢၤဘၣ် လီၤဆီဒၣ်တၢ် ကစၢ်ဧၢ တၢ်ဃ့သဘံၣ်ညါဒ်ကအိၣ်လၢပဝဲတဂၤဘၣ်တဂၤ ပသးကံၢ်ပူၤစုာ်စုာ်လၢပတသ့ၣ်ညါသ့ၣ်တဖၣ်ကအိၣ်လီၤ. ဘၣ်ဆၣ်ကစၢ်ဧၢ နမ့ၢ်ကစၢ်တဂၤလၢအိၣ်လၢပၢ်စုထွဲလၢမၤလၢပှဲၤန့ၢ်တၢ်ထုကဖၣ် အါန့ၢ်ဒံးတၢ်လၢပဃ့ ဂ့ၤန့ၢ်ဒံးတၢ်လၢပကိးထီၣ်အဃိန့ၣ်, တနံၤအံၤတၢ်တလၢတပှဲၤဒၣ်တစီတဆှံလၢအိၣ်ဒီးပှၤခဲလၢာ်တြူာ်ကွံာ်န့ၢ်ပှၤ, တနံၤအံၤတူၢ်လိာ်ပှၤဒ်နမဲာ်ပှၤဖိ, ဒီးတနံၤအံၤတၢ်တလၢတပှဲၤလၢအိၣ်ဒီးပှၤခဲလၢာ် ဒုးလၢဒုးပှဲၤပှၤ တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတခါဘၣ် ခီဖျိကစၢ်အတၢ်လၢစံးပှၤ သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤ ဘါထုကဖၣ်လုၢ်ထီၣ်စံးဘျုးအးလီၤ တၢ်လုၢ်နၢမူစီဆှံလၢကဘၣ်ကစၢ်ယွၤသးခီဖျိပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤကမၣ် အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထၢၣ်ကွံာ်လၢပှၤလၢတၢ်အတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါလၢ ဒိးန့ၢ်အါန့ၢ်ဒံးတၢ်လၢပတဲဒီးယဲၢ်ထီၣ်အံၤလၢကတဲာ်ကတီၤဃာ်န့ၢ်ပှၤဝံၤလံ လၢပှၤလၢအအိၣ်လၢအပူၤဒီးလဲၤတၢ်ဒီးကမၤနၢၤတၢ်, ဒီးအဝဲစ့ၢ်ကီးအိၣ်လၢပပူၤလၢပကမၤနၢၤဃုာ်တၢ်ဒီးလၢယွၤအလၤကပီၤအဂီၢ်, ဒူၣ်ဖိထၢဖိ ဟံၣ်ဖိဃီဖိလၢအိၣ်လၢကစၢ်အမဲာ်ညါလၢတနံၤအံၤပာ်လီၤကစၢ်လၢအမဲာ်ညါ, လၢတနံၤအံၤတၢ်လဲၤတၢ်ဒီးကစၢ်ယွၤကိးဂၤဒဲး, ဒူၣ်ဖိထၢဖိလၢအစံးဘျုးက့ၤယွၤလၢဒီတနံၤကစၢ်ယွၤဆှၢအီၤဒီးတနၤညါအံၤအိၣ်ဒီးဟးတၢ်ဘူၣ်တၢ်ဘါကိးဒံနီၢ်ဂၤဒဲးအလိၤ, ဃုာ်ဒီးကစၢ်အပှၤမုၢ်လၢအိၣ်လၢသရိာ်စိမိၤပူၤ လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး ဃုာ်ဒီးဒီပုၢ်ဝဲၢ်လၢ မၤသကိးတၢ်ကိးဒံနီၢ်ဂၤဒဲးအလိၤ, ခရံာ်တၢ်အိၣ်ဖှိၣ်တဖုအံၤအလိၤ ဃုာ်ဒီးယွၤအပှၤမုၢ်ကိးဂၤဒဲး, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၢ်ကိးဒံနီၢ်ဂၤဒဲး.